ပကစၢ်ယ့ၣ်ၡူးခရံာ် လၢနံၤလၢအဂ့ၤ လၢတၢ်သးတဖျၢၣ်ဃီန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဂီၤညါအံၤ ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီကဒီးတဂီၤ လၢပကအိၣ်ဘၣ်လၢကစၢ်ယွၤအခီၣ်ထံးမဲာ်ညါဒ်အံၤအဃိန့ၣ်ဒီး မ့ၢ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤလၢကစၢ်ယွၤမၤဘၣ်ပှၤ လၢကစၢ်ယွၤဟ့ၣ်ပှၤန့ၣ်လီၤ. အဃိန့ၣ် ပသးခုဒိၣ်မး ပအိၣ်စ့ၢ်ကီးဒီး ပပှၤလၢကမၤသကိးတၢ်သ့ၣ်တဖၣ် လၢမုၢ်အီၤဒီးဆၢကတီၢ်နၣ်ရံၣ်ခဲအံၤအဃိန့ၣ်ဒီး ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ် ဃုာ်ဒီးပှၤလၢကမၤသကိးတၢ် လၢတဂီၤညါအံၤ တဂၤဒီးကိးဒံနီၢ်ဂၤဒဲး တဂၤလၢလီၢ်ကျဲသနၢၣ်ဒၣ်ဝဲ ကိးဒံနီၢ်ဂၤဒဲးန့ၣ်လီၤ. လီၤဆီဒၣ်တၢ် ပစံးဘျုးဘၣ်က့ၤ ယွၤပှၤဂီၢ်မုၢ်သ့ၣ်တဖၣ် လၢအိၣ်လၢတၢ်လုၢ်လီၢ်စီဆှံအပူၤသ့ၣ်တဖၣ်မ့ၢ်ဂ့ၤ, လၢဘူၣ်သကိးဘါသကိးယွၤ ဒီးပဝဲသ့ၣ်တဖၣ်လၢကလံၤကျါ ဒီပုၢ်ဝဲၢ်မိၢ်ပၢ်ဖံဖုသရၣ်သမါတဂၤ ဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒိၣ်မး ပထံၣ်လိာ်ဘၣ်ပသးလၢကစၢ်ယွၤအဂၢၢ်ပူၤ မ့ၢ်ဝဲဒၣ်တၢ်သးခုဖးဒိၣ် လၢကစၢ်ယွၤဟ့ၣ်ပှၤအဃိန့ၣ် မုၢ်တဂီၤညါအံၤ ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကျဲၤလၢပတၢ်ဘူၣ်တၢ်ဘါဆၢကတီၢ်အဆိန့ၣ် ယကဖးထီၣ်လံာ်စီဆှံတတီၤမ့ၢ်ဝံၤဒီး ပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ကွဲမုာ်ယွၤန့ၣ်လီၤ. လံာ်ဝံယၡါယၤအဆၢဒိၣ်56 အဆၢဖိ 1, ယွၤစံးဒ်အံၤ, တိၢ်န့ၢ်တၢ်စံၣ်ညီၣ်တီ ဒီးမၤတၢ်တီတၢ်လိၤတက့ၢ်. အဂ့ၢ်ဒ်အံၤ, ယတၢ်အုၣ်က့ၤခီၣ်က့ၤအိၣ်ဘူးတ့ၢ်လံ, ဒီးယတၢ်တီတၢ်လိၤလၢအကအိၣ်ဖျါလီၤ. ပဃ့ဘါထုကဖၣ်, တၢ်လၢတၢ်ပှဲၤကစၢ်ပပၢ်ယွၤဧၢ, စံးဘျုးကစၢ်ဒိၣ်မးန့ၣ်လီၤ. ကစၢ်အံးကွၢ်ပၢဆှၢ ခုၣ်ဘံၣ်ကယာ်ဘၢ ဒီးစိာ်ဆှၢပှၤလၢပသးသမူအတၢ်လဲၤလီၤ. အဘူးကတၢၢ် ဒီတနၤညါ လၢပတၢ်မံကစၢ်ပုၢ်မံပှၤ, ကစၢ်ဒုးဖုးသ့နီၣ်ထီၣ်က့ၤပဝဲသ့ၣ်တဖၣ်, ဒီးကစၢ်ကတဲာ်ကတီၤဟ့ၣ်ပှၤမုၢ်နံၤဃံလၤ လၢပကစးထီၣ်မုၢ်တနံၤအံၤဒီးပကစၢ်, ဒီးပကလဲၤတၢ်လၢကစၢ်အဂံၢ်ဘါ, ပကသးခုလၢကစၢ်အပူၤ, ဒီးပကမၤနၢၤတၢ်လၢကစၢ်အပူၤအဃိဒီးတၢ်ဘျုးဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤအစိၤဃၣ်န့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤဒီတကတီၢ်ညါန့ၣ်တက့ၢ်. တၢ်လၢကတြီယွၤအတၢ်ဆိၣ်ဂ့ၤကျဲ, တၢ်လၢကတြီဃာ်ပတၢ်ရ့ဒီးပကစၢ်, တၢ်လၢကမၤတံာ်တာ်ပှၤ လၢပတၢ်လုၢ်မူစီဆှံ လၢကတီၢ်နၣ်ရံၣ်ခဲအံၤ, ယွၤပကစၢ်ဧၢ, နကခိးတြီဆၢ, ဒီးပျဲနသးမုၢ်စီဆှံမၤတၢ်လၢပဝဲတဂၤဒီးကိးဒံနီၢ်ဂၤဒဲးအပူၤန့ၣ်တက့ၢ်. ယွၤအပှၤဂီၢ်မုၢ် ဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဒီးကိးဒူၣ်ဒဲး ပှၤတဂၤဒီးကိးဂၤဒဲး လၢတၢ်ဆီၣ်လီၤသး လၢတၢ်တီၤလီၤလၢကစၢ်အခီၣ်ထံးမဲာ်ညါ, ယွၤပကစၢ်ကဆိၣ်ဂ့ၤ ဒီးမၤပှဲၤတၢ်လၢအလိၤစ့ၢ်ကီးန့ၣ်တက့ၢ်. တကတီၢ်နၣ်ရံၣ်ခဲအံၤ ပတၢ်အိၣ်လၢကစၢ်အဂၢၢ်ပူၤ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, သုတမ့ၢ်တၢ်ဖျါလၢနီၢ်ခိ, သုတမ့ၢ်တၢ်ဖျါဒၣ်ထဲတၢ်အက့ၢ်အဂီၤလၢခိတဂ့ၤ, ကမ့ၢ်သးအတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဘၣ်ကစၢ်အသးနီၢ်နီၢ်မၤစၢၤတက့ၢ်. ပၢ်ဧၢ, ဆိၣ်ဂ့ၤစဲးဖီကဟၣ် တၢ်အပီးလီ line connection မ့ၣ်အူ ဒီးကယဲၢ်မ့ၢ်တၢ်တမံၤလၢ်လၢ်လၢကဘၣ်တၢ်သူဆိးကါဒီးရၤလီၤ လၢကလံၤကျါ ဆူယွၤအပှၤဂီၢ်မုၢ်ကိးဂၤဒဲးအအိၣ်, ဒီးကစၢ်ဧၢ, ကယဲၢ်မ့ၢ်တၢ်အပီးလီသ့ၣ်တဖၣ် နကဆိးကါသုလၢ်လၢနလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤက့ၤပှၤလၢကမၤသကိးတၢ်ကိးဒံနီၢ်ဂၤဒဲး လၢတတီၤနၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ကတိၤတၢ်ဒီးပဝဲကိးဂၤဒဲး ခီဖျိကစၢ်အကလုၢ်ကထါစီဆှံသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, အိၣ်ဒီးပှၤ, လဲၤတၢ်ဒီးပှၤ, ပၢဒီးပၢၤက့ၤပှၤ ဒ်တၢ်ဘၣ်ကစၢ်အသးအသိးတက့ၢ်. ပတၢ်ဂ့ၤတအိၣ်နီတမံၤဘၣ်. ပဃ့ဒီးပကွဲမုာ်ကစၢ်, ပဒိးသန့ၤခီဖျိထဲဒၣ်လၢခရံာ်အမံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တယုၢ်လီၤ. မုၢ်တဂီၤညါအံၤ ထါသးဝံၣ်နီၣ်ဂံၢ်ကမ့ၢ်ဝဲဒၣ် 118, ထါသးဝံၣ်နီၣ်ဂံၢ် 118, စံးပတြၢၤအီၤ အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. စံးပတြၢၤ ယ့ၣ်ၡူးပှၤပှ့ၤက့ၤပသးန့ၣ်, ပသးဝံၣ်အတၢ်အဲၣ်လီၤလၢတဲဖျါ, စံးပတြၢၤအီၤ, ဒီးကလုၢ်သ့လၢမုၢ်ခိၣ်, မ်အမံၤဘၣ် မၤလၤကပီၤတက့ၢ်. ဒ်ပှၤကွၢ်အသိး, ယ့ၣ်ၡူးကကွၢ်အဖိသ့ၣ် လၢအစုကဆီလီၤသ့ၣ်သ့ၣ်တနံၤ, စံးပတြၢၤအီၤ, တဲဖျါအစိၤဒိၣ်ကမီၤဒိၣ်, စံးပတြၢၤအီၤ, ဒုးဝံသးစၢၤထီဘိ စံးပတြၢၤအီၤ, ယ့ၣ်ၡူးပှၤပှ့ၤက့ၤပသးန့ၣ်, ဒိးတၢ်သံလၢပှၤဒဲးဘးဖိအဂီၢ်, ကစၢ်ယ့ၣ်ၡူးတၢ်အုၣ်က့ၤခီၣ်က့ၤအတၢ်မုၢ်လၢ်, စံးပတြၢၤအီၤ, ယ့ၣ်ၡူးပှၤဒိးဖျါထီၣ်, စံးပတြၢၤအီၤ, ယ့ၣ်ၡူးပှၤထုးတၢ်သးအုး, တၢ်အဲၣ်လၢပှဲၤလီၤလးဒီးဘၣ်ဒိဘၣ်, စံးပတြၢၤအီၤ, တဲဖျါအစိၤဒိၣ်ကမီၤဒိၣ်, စံးပတြၢၤအီၤ, ဒုးဝံသးစၢၤထီဘိ. စံးပတြၢၤအီၤ, ယ့ၣ်ၡူးပှၤပှ့ၤက့ၤပသးန့ၣ်, မုၢ်ခိၣ်သီထီၣ်လၢတၢ်သးဝံၣ်မုၢ်မၤ, ကစၢ်ယ့ၣ်ၡူးကပၢၤဘၣ်စိၤစိၤအဃၣ်ဃၣ်, ကိးအီၤကိးအီၤ, ဟီၣ်ခိၣ်မူခိၣ်စီၤပၤ ခရံာ်ကဟဲက့ၤ, မၤနၢၤမၤဃၣ်တၢ်ခဲလၢာ်, ကြၢးန့ၢ်ဘၣ်တၢ်မၤလၤကပီၤလီၤ. စံးပတြၢၤအီၤ, တဲဖျါစိၤဒိၣ်အကမီၤဒိၣ်, စံးပတြၢၤဒီး ဒုးဝံသးစၢၤထီဘိ. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, လၢမုၢ်တဂီၤညါအံၤ ပသးဝံၣ်စံးထီၣ်ပတြၢၤဘၣ်သကိးကစၢ်, လၢထါသးဝံၣ်တုၤအံၤဃုာ်ဒီး ပုၢ်ဒ့မုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ကဖးထီၣ်လံာ်စီဆှံတတီၤ ဒ်မုၢ်တဂီၤညါအံၤ ကစၢ်အကလုၢ်ကထါ အိၣ်ပာ်ဝဲဒၣ်အသိးလီၤ. ဖျါဝဲဒၣ်ဖဲ လံာ်ယိၤဟၣ်အဆၢဒိၣ် 3 အဆၢဖိ 14, 15 န့ၣ်လီၤ. လံာ်ယိၤဟၣ် အဆၢဒိၣ် 3 အဆၢဖိ 14 ဒီး 15 န့ၣ်လီၤ. ဒီးဒ်စီၤမိၤၡ့ယူာ်ထီၣ်ဂုာ်လၢပှၤမုၣ်ကနၢအသိးန့ၣ်, ပှၤကညီဖိခွါအံၤကဘၣ်ယူာ်ထီၣ်အီၤဒ်န့ၣ်အသိး, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, ကန့ၢ်ဘၣ်တၢ်မူလီၤထူလီၤယိာ်, ကန့ၢ်ဘၣ်တၢ်မူလီၤထူလီၤယိာ်လၢအီၤလီၤ. မ့ၢ်ဝဲဒၣ် လံာ်စီဆှံတတီၤ လၢမုၢ်တဂီၤညါအံၤ ပသရၣ်လၢက့ၤခီအံၤနီၢ်ပှၤ ကစၢ်ယွၤအကလုၢ်ကထါ ဃုထၢပာ်ဝဲဒၣ်န့ၣ်လီၤ. အခဲအံၤပကလဲၤလၢတၢ်ဟံးန့ၢ်က့ၤ သးတၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါန့ၣ်လီၤ. မုၢ်တဂီၤညါအံၤ ပှၤလၢက့ၤခီအံၤနီၢ်ပှၤ လၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်ကျိာ်န့ၣ်လီၤ. ခဲအံၤပ့ၤလီၤက့ၤတၢ်ဆၢကတီၢ် လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤလီၤ. စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. မုၢ်တဂီၤညါအံၤ ဒိးန့ၢ်ဘၣ်က့ၤဝဲဒၣ်တၢ်ခွဲးတၢ်ယာ် လၢကရ့လိာ်မုာ်လိာ်သးဒီးကစၢ်ယွၤအကလုၢ်ကထါ လၢဂီၤဒီးဆၢကတီၢ်နၣ်ရံၣ်အံၤ, ဒီပုၢ်ဝဲၢ်မိၢ်ပၢ်တနီၤလၢအိၣ်ဝဲဒၣ်လၢဆဲးကျိးန့ၢ်တီၢ်သ့ၣ်တဖၣ် ခီဖျိလၢတၢ်အိၣ်သးတၢ်ဆၢကတီၢ်ဒ်သိးလိာ်သးအဃိသတးဒီးန့ၣ် ဆၢဂ့ၤဆၢဝါလိာ်သကိးပသးစ့ၢ်ကီးလၢအမ့ၢ်ဝဲဒၣ် နံၤလၢအဂ့ၤ, ဒီးဟါလၢအဂ့ၤ နၤလၢအဂ့ၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပနီၢ်ဆံးခါန့ၣ်န့ၣ် ဒ်ပအိၣ်ဒီးပတၢ်သ့ၣ်ညါနၢ်ပၢၢ်, ဒီး ဘၣ်မနုၤအဃိသတးလဲၣ်န့ၣ်န့ၣ် ပဝဲ ဘၣ်တၢ်သ့ၣ်ညါပှၤလၢအစူၢ်က့ၤနာ်က့ၤတၢ် ခရံာ်ဖိသ့ၣ်တဖၣ် ပဟံးန့ၢ်ပအိၣ်ဒီး ပကစၢ်သးဘိယ့ၣ်ၡူးခရံာ် လၢအမ့ၢ်ဝဲဒၣ် ပမ့ၢ်တဲဒုန့ၣ်န့ၣ် အိၣ်ဒၣ်တၢ်ဂီၤ လၢဘၣ်တၢ်ဆါဝဲဒၣ်လၢ ကျဲကပၤ ဒီး ပပှ့ၤ ဒီးပပာ်လုၢ်ပာ်ပှ့ၤ ဒီးပကျးလီၤဝဲဒၣ်လၢပဟံၣ်ခိၣ်ထး ဖဲလၢ ယနီၢ်ကစၢ်ဒၣ်ဝဲ ယနီၢ်ဆံးခါ ဒ်ယတၢ်သ့ၣ်ညါအိၣ်ဝဲဒၣ်အသိးန့ၣ်န့ၣ် ပတဲမးလၢ တၢ်လၢ ပဆိကမိၣ် ပကျးလီၤဃာ်လၢပဟံၣ်ခိၣ်ထးအံၤန့ၣ်န့ၣ် ပဆိကမိၣ်သးလၢ ပကစၢ်ယ့ၣ်ၡူးခရံာ် အနီၢ်ကစၢ်လီၤ. ပပာ်ဒိၣ်ပာ်ကဲ ဒီး မ့ၢ်တဲန့ၣ်န့ၣ် ဒ်ပဖိသၣ်ခါ ပမ့ၢ်ဘါထုကဖၣ်တဘျီန့ၣ်န့ၣ် ပကွၢ်လီၤဝဲဒၣ်လၢတၢ်ဂီၤတဘ့ၣ်အံၤအမဲာ်လိၤလိၤ ဒီးပဃ့တၢ် တၢ်အံၤအဖီခိၣ်န့ၣ်န့ၣ် တနံၤညါအံၤ အသးအိၣ်က့ၤဟ့ၣ်ခီဟ့ၣ်နီၤက့ၤလၢ တၢ်သ့ၣ်တဖၣ်အံၤအဖီခိၣ်, ဒီးဖဲန့ၣ်န့ၣ် က့ၤသ့ၣ်နီၣ်ထီၣ်က့ၤဝဲဒၣ်တဘျီလၢ ပလဲၤထီၣ်ဝဲဒၣ်တၢ်မၤလိ, မ်ပလဲၤထီၣ်ဝဲဒၣ်တၢ်မၤလိတဘျီဒီး အန့ၣ်မ့ၢ်ဝဲဒၣ် နွံယၤသ့ၣ်သ့ၣ်န့ၣ်, မ်သရၣ်တဂၤသိၣ်လိဝဲဒၣ် သုဟံၣ် ကစၢ်ယ့ၣ်ၡူးခရံာ်အဂီၤမ့ၢ်အိၣ်န့ၣ် မ်က့ၤ မၤဟးဂီၤ ဒီး ယီၢ်အီၤလၢသုခီၣ်, ဖဲန့ၣ်ပနၢ်ဟူတဘျီန့ၣ်န့ၣ် တၢ်တခါအံၤ တၢ်သိၣ်လိတခါအံၤ နးဘၣ်ဝဲလၢပဂီၢ်, ဒီးနီၢ်နီၢ်တခီလၢခံ ပက့ၤသ့ၣ်နီၣ်ထီၣ်က့ၤ, ဒီးလၢတၢ်သိၣ်လိတဆီတဆီအဖီခိၣ်, တၢ်ဒုးသ့ၣ်နီၣ်ထီၣ်က့ၤပှၤအဖီခိၣ်န့ၣ်န့ၣ် သရၣ်အဲၣ်ဒိးတဲဝဲဒၣ်လၢ တၢ်ဂီၤန့ၣ်မ့ၢ်ဒၣ်တၢ်ဂီၤလီၤ. ပတဘၣ် focus ပတဘၣ်ထံၣ်ဝဲဒၣ်လၢ တၢ်ဂီၤတခါအံၤအိၣ်ဒီး အတၢ်စိတၢ်ကမီၤ ပသးသု တစဲတုၤဝဲဒၣ်လၢတၢ်ဂီၤဝဲန့ၣ်တဂ့ၤ. အဲၣ်ဒိးတဲဝဲဒၣ်နီၢ်နီၢ်ခီန့ၣ် ပကဘၣ်ထံၣ်မ့ၢ်တုၤဝဲဒၣ်လၢ ပကစၢ်သးဘိယ့ၣ်ၡူးခရံာ် တမ့ၢ်ဝဲဒၣ် မ့ၢ်ဒၣ်တၢ်ပနီၣ်တခါလီၤ. တမ့ၢ်ဝဲဒၣ်လၢ ပကဘၣ် ပာ်လုၢ်ပာ်ပှ့ၤ ပာ်ဒိၣ်ပာ်ထီအီၤ ဒီးတုၤဒၣ်လဲာ်လၢပသး ကဘၣ်ဘူၣ်ထီၣ်ဘါထီၣ်က့ၤ တၢ်ဂီၤတခါအံၤန့ၣ်ဘၣ်. ဖဲန့ၣ်အဃိသတးဒီးန့ၣ် တဂီၤညါအံၤ သးအိၣ်ဟ့ၣ်ခီဟ့ၣ်နီၤဝဲဒၣ်ဘၣ်ဃးဒီး လံာ်ယိၤဟၣ်အဆၢဒိၣ် 3 အဆၢဖိ 14, 15 အံၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်တၢ်မၤအသးအဖီခိၣ်, ဒီး တၢ်ဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ဘၣ်ဃးဒီး လၢ လံာ်ယိၤဟၣ် 3 အပူၤန့ၣ်န့ၣ် ပှၤမ့ၢ်ဝဲဒၣ် စီၤနံၤကဒ့မုၣ်, စီၤနံၤကဒ့မုၣ် ဘၣ်ထွဲဒီးတၢ်အိၣ်ဖျဲၣ်ခံစုတစုန့ၣ်န့ၣ် ပကစၢ်ယ့ၣ်ၡူးခရံာ် သိၣ်လိဒုးနၢ်ပၢၢ်အဝဲ, စီၤနံၤကဒ့မုၣ်အဝဲနီၢ်ကစၢ်ဒၣ်ဝဲအတၢ်အိၣ်ဖျဲၣ်ခံစုတစုအဂ့ၢ်န့ၣ်န့ၣ် တနၢ်ပၢၢ်ဝဲလီၤတံၢ်လီၤဆဲး, ဖဲလၢအဝဲဟဲထံၣ်လိာ်သးလၢ ကစၢ်ယ့ၣ်ၡူးခရံာ်အဆၢကတီၢ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဖဲလၢအဆၢဖိ 1 န့ၣ်, ဒီးပှၤကညီတဂၤဘၣ်ဃးဒီးပှၤဖၤရံၤၡဲအကျါ အမံၤစီၤနံၤကဒ့မုၣ်, ပှၤယူဒၤဖိအပဒိၣ်အိၣ်ဝဲတဂၤလီၤ. အဝဲဒၣ်ဟဲဆူယ့ၣ်ၡူးအအိၣ်လၢမုၢ်နၤဒီးစံးဘၣ်အီၤ, ရၤဘံဧၢ, ပသ့ၣ်ညါလၢနမ့ၢ်သရၣ်လၢအဟဲလၢယွၤအအိၣ်လီၤ. အဂ့ၢ်ဒ်အံၤ, တၢ်လီၤလးလၢနမၤန့ၣ် ယွၤမ့ၢ်တအိၣ်ဘၣ်ဒီး အီၤဘၣ်ဒီး ပှၤမၤတသ့ဘၣ်နီတဂၤဘၣ်. ဒီးမ့ၢ်ကွၢ်ကဒီးက့ၤဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ တၢ်တဲကဒါက့ၤလၢအဝဲနီၢ်ကစၢ်ဒၣ်ဝဲကဘၣ်အိၣ်ဖျဲၣ်ဝဲဒၣ် ခံစုတစု, ဒီးအဝဲက့ၤတဲက့ၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် လၢတၢ်မနုၤလဲၣ်န့ၣ် စီၤနံၤကဒ့မုၣ်စံးဘၣ်အီၤ, ပှၤလၢအသးပှၢ်တ့ၢ်န့ၣ် အိၣ်ဖျဲၣ်ကသ့ဒ်လဲၣ်. နုာ်လီၤလၢအမိၢ်အဟၢဖၢပူၤခံစုတစု, ဒီးအိၣ်ဖျဲၣ်ဘၣ်ကသ့ဧါ. အဝဲအံၤန့ၣ်န့ၣ်မ့ၢ်ဝဲဒၣ်စီၤနံၤကဒ့မူး အဝဲအတၢ်တသ့ၣ်ညါ ကစၢ်ယ့ၣ်ၡူးခရံာ်အတၢ်ကတိၤဘၣ်ထွဲဒီး တၢ်အိၣ်ဖျဲၣ်ခံစုတစုအဂ့ၢ်. အဃိန့ၣ်ဒီး ကစၢ်ယ့ၣ်ၡူးခရံာ် ဟ့ၣ်ဒိဟ့ၣ်တဲာ်ဝဲဒၣ်လၢ ဘၣ်ထွဲဒီးလံာ်ယိၤဟၣ် အဆၢဒိၣ် 3 အဆၢဖိ 14, 15 အံၤစ့ၢ်ကီးန့ၣ်လီၤ. မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဒုးသ့ၣ်နီၣ်ထီၣ်ဒီး တၢ်အဒိအတဲာ်ဘၣ်ထွဲဒီးစီၤမိၤၡ့အတၢ်ယူၢ်ထီၣ်ဝဲဒၣ် ဂုၢ်လၢအမ့ၢ်ဝဲဒၣ်တိၢ်ဘီ ဂုၢ်တိၢ်ဘီလၢပှၢ်မုၢ်ကနဲအဂ့ၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢလံာ် 2 မိၤၡ့ အဆၢဒိၣ် 21 အဆၢဖိ 4 ဒီး 2 န့ၣ်န့ၣ်, အဝဲန့ၣ်တၢ်မၤအသးလၢပှၤအံၣ်စရ့လးဖိသ့ၣ်တဖၣ် လံာ် 2 မိၤၡ့ အဆၢဒိၣ် 21 အဆၢဖိ 4 ဒီးတုၤလၢ 9 န့ၣ်န့ၣ်, အန့ၣ် ပထံၣ်ဘၣ်က့ၤဝဲဒၣ်ဘၣ်ဃးဒီး စီၤမိၤၡ့လၢကစၢ်ယွၤ စံၣ်ညီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ပမ့ၢ်ဖးကဘၣ်ဒီးလၢအဆၢဖိ 4 န့ၣ်န့ၣ်, ဒီးဟးထီၣ်လၢကစၢၢ်ဟိၣ် လၢကျဲပီၣ်လဲၣ်ဂီၤ ဒ်သိးအကလဲၤတရံးအဒိၣ်အကီၢ်လီၤ. ဒီးပှၤဂီၢ်မုၢ်အသူၣ်ကိၢ်သးဂီၤလၢကျဲအဃိလီၤ. ပမ့ၢ်တဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ်န့ၣ် မၤသးဒ်သိးဒီး တသးစူၤဝဲဒၣ်စီၤမိၤၡ့လၢၤဘၣ်. ဒီးမ့ၢ်ကွၢ်က့ၤလၢအဆၢဖိ 5 န့ၣ်န့ၣ်, ဒီးပှၤဂီၢ်မုၢ်ကတိၤထီဒါစီၤမိၤၡ့, သုဟဲစိာ်ပှၤလၢအဲၤကူပတူးဒ်သိးပကသံလၢပှၢ်မုၢ်ကနဲဘၣ်မနုၤလဲၣ်. အဂ့ၢ်ဒ်အံၤ, ကိၣ်တအိၣ် နီၣ်ထံတအိၣ်ဘၣ်, ဒီးပသးကလဲၤလၢကိၣ်ကလီကလီအံၤလီၤ. အဲၣ်ဒိးတဲဝဲဒၣ်လၢ တၢ်အီၣ်တဂီၢ်တသီၣ်အံၤန့ၣ်န့ၣ် မ့ၢ်တဲလိၤလိၤန့ၣ်န့ၣ် ပတအဲၣ်ဒိးအီၣ်လၢၤဘၣ်လီၤ. ဒ်ကစၢ်ယွၤဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် တနံၤဘၣ်တနံၤ လုၢ်အီၣ်လုၢ်အီဘၣ်ဆၣ်သနာ်က့န့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် ကအုကစွါက့ၤဝဲဒၣ် လၢကစၢ်ယွၤအတၢ်ဟ့ၣ်အီၤတနံၤဘၣ်တနံၤ လၢအတၢ်လုၢ်အီၣ်လုၢ်အီ တမၤဘၣ်လၢအစုဘၣ်, တသူၣ်ဘၣ်ဘၣ်, တဖျးဘၣ်ဘၣ်, တကုၢ်ဘၣ်ဘၣ်, ဘၣ်ဆၣ်သနာ်က့ ကစၢ်ယွၤလုၢ်အီၣ်အီၤတနံၤဘၣ်တနံၤ တနံၤဘၣ်တနံၤလၢအဝဲသ့ၣ်အဂီၢ်န့ၣ် လၢအီၣ်ဘၣ်ဝဲယဲၢ်သးန့ၣ်န့ၣ်န့ၣ် အဝဲသ့ၣ်န့ၣ်န့ၣ် ပတဲမးလၢ တသ့ၣ်ညါက့ၤယွၤအဘျုးအဖှိၣ်အမဲာ်ညါ ကဒုကဒ့ၣ်က့ၤ, ကဒုကဒ့ၣ်က့ၤ. အဃိသတးဒီး မ့ၢ်ကွၢ်က့ၤတၢ်ဂ့ၢ်အံၤအဖီခိၣ်န့ၣ် ဘၣ်ဘျီကီး ပဘၣ်က့ၤဆိကမိၣ်လီၤက့ၤပသး, တမ့ၢ်လၢပတဲက့ၤပှၤဂၤဘၣ်, လၢယနီၢ်ကစၢ်ဒၣ်ဝဲဒၣ်လဲာ်, တဘျီတခီၣ်န့ၣ်န့ၣ် ကစၢ်ယွၤလုၢ်အီၣ်လုၢ်အီပှၤ, ကစၢ်ယွၤဆှၢပှၤလီၤ. ဘၣ်ဘျီခီန့ၣ်န့ၣ် အဝဲလၢတၢ်ဆိၣ်ဂ့ၤအဖီခိၣ်န့ၣ်န့ၣ် ပတထံၣ်က့ၤတၢ်ဆိၣ်ဂ့ၤဘၣ်. မ့မ့ၢ်တခီ ပထံၣ်ဘၣ် ပထံၣ်ထဲတၢ်ကီတၢ်ခဲတကပၤ, ဒီးမၤသးဒ်သိးဒီးကစၢ်ယွၤအဘျုးအဖှိၣ်တခါန့ၣ်န့ၣ် စှၤဒိၣ်န့ၢ်ဒံးတၢ်ကီတၢ်ခဲသ့ၣ်တဖၣ်, ပဝဲသ့ၣ်တဖၣ်ပတၢ်အိၣ်မူ မၤအသးဒ်န့ၣ်, ဒ်သိးဒီးပှၤအံၣ်စရ့လးဖိ ကစၢ်ယွၤကတဲာ်ကတီၤကစီဒီး ပအီၣ်ဘၣ် လၢတနံၤဘၣ်တနံၤလၢကစၢ်ယွၤကတဲာ်ကတီၤန့ၢ်ပှၤကစီဒီ, တဘျီတခီၣ်န့ၣ်န့ၣ် ပသးန့ၣ်န့ၣ် လၢပကထံၣ်က့ၤဝဲဒၣ်လၢတၢ်ဆိၣ်ဂ့ၤအမဲာ်ညါန့ၣ်န့ၣ် ပထံၣ်ဝဲဒၣ် တၢ်လၢအကီအခဲအါဒိၣ်န့ၢ်ပတၢ်ဆိၣ်ဂ့ၤသ့ၣ်တဖၣ် တဘျီတဘျီကဲထီၣ်သးသ့. အဃိန့ၣ်ဒီး ပဘၣ်ပလီၢ်ဘၣ်က့ၤပသး, ပသုတကဲထီၣ်ဘၣ်ဒ်သိး ပှၤအံၣ်စရ့လးဖိသ့ၣ်တဖၣ်တဂ့ၤ. ဘၣ်မနုၤအဃိသတးလဲၣ်, လၢအဝဲသ့ၣ်အတၢ်ကဒုကဒ့ၣ်အဃိသတးဒီးန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဖဲလၢအဆၢဖိ 6 န့ၣ်, ဒီးယွၤမၢလီၤဂုၢ်စရးတဖၣ်လၢပှၤဂီၢ်မုၢ်အကျါ, ဒီးအ့ၣ်ပှၤဂီၢ်မုၢ်, ဒီးပှၤအါဂၤသံလၢအံၣ်စရ့လးအကျါလီၤ. မ့ၢ်ကွၢ်က့ၤ လၢပယီၤကျိာ်ဒုန့ၣ်န့ၣ် ဂုၢ်စရးဒုန့ၣ်န့ၣ် မံမှံၤ, အဲၣ်ဒိးတဲဝဲဒၣ်လၢဂုၢ်မ့ၣ်အူ, ဂုၢ်မ့ၣ်အူ လၢဂ့ၢ်ဘြံၤကျိာ်ဒုန့ၣ်န့ၣ် တဲဝဲဒၣ်ကိၢ်ဒိၣ်ဒိၣ်, စရးအကျိာ်ဒုန့ၣ်န့ၣ် မ့ၢ်ဝဲဒၣ်ကိၢ်ဒိၣ်ဒိၣ်, အဲၣ်ဒိးတဲဝဲဒၣ်လၢ ဂုၢ်လၢအ့ၣ်တၢ်ဒ်အစူၢ်အၢ ဒ်သိးဒီး သုအ့ၣ်ဘၣ်နၤတဘျီန့ၣ်န့ၣ် ကိၢ်အူကိၢ်ကဲ ဒ်မ့ၣ်အူအီၣ် တၢ်ကိၢ်ဒိၣ်. အဃိဒီး ပအဲၣ်ဒိးတဲဝဲဒၣ်လၢ ပှၤလၢအတစံးဘျုးကစၢ်ယွၤ မ့ၢ်တသ့ၣ်နီၣ်က့ၤကစၢ်ယွၤအတၢ်မၤဂ့ၤအဃိသတးဒီးန့ၣ်န့ၣ် တၢ်အိၣ်မူအံၤန့ၣ်န့ၣ် ကလဲၤဝဲဒၣ်လၢ တၢ်ဟးဂီၤလီၤ. ကလဲၤဝဲဒၣ်လၢတၢ်ဟးဂီၤလီၤ. အဃိန့ၣ်ဒီး မုၢ်တဂီၤညါအံၤ လၢတၢ်ဂ့ၢ်လၢကမၤလိ လၢအခိၣ်တီဒုန့ၣ်န့ၣ် မ့ၢ်ဝဲဒၣ် ကွၢ်ထီၣ်နဲဆူယ့ၣ်ၡူးအအိၣ်လီၤ. ကွၢ်ထီၣ်နဲဆူယ့ၣ်ၡူးအအိၣ်လီၤ. တနံၤညါအံၤ ပတၢ်ကီတၢ်ခဲ ပမ့ၢ်ကွၢ်ထီၣ်ဒၣ်ထဲလၢပတၢ်ကီတၢ်ခဲ, ပမ့ၢ်ကွၢ်ထီၣ်ဒၣ်ထဲလၢပတၢ်ကိၢ်တၢ်ဂီၤဒုန့ၣ်န့ၣ်န့ၣ် ပတၢ်အိၣ်မူန့ၣ်န့ၣ် ကလဲၤသးဒၣ်လၢ တၢ်ဟးဂူာ်ဟးဂီၤလီၤ. တၢ်ဟးဂူာ်ဟးဂီၤလီၤ. ဆိကမိၣ် ပှၤလၢအကွၢ်ဝဲဒၣ် Facebook သ့ၣ်တဖၣ်ဒီး ကထံၣ်ဝဲဒၣ်လီၤ. တရူးဖိသၣ်ခွါဖိ ဒိၣ်တၢ်ဂ့ၤမး အိၣ်ဒၣ် 21 နံၣ်ဖိလီၤ. အဝဲသ့ၣ် ပသ့ၣ်ညါဘၣ်လၢမၤသံလီၤက့ၤအသး, အဝဲမၤသံလီၤက့ၤသး တ့ၢ်လီၤသံသးလၢအဝဲသ့ၣ်အထံအကီၢ်လၢ တိၤဖးဒိၣ်အလိၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢတၢ်အိၣ်သး လၢခီဖျိလၢအဝဲအတၢ်အဲၣ် ဒီး လၢတၢ်အဲၣ်အံၤအဖီခိၣ်န့ၣ်န့ၣ် အဝဲတုၤဒၣ်လဲာ် မၤသံလီၤဘၣ်က့ၤအသး, ပှၤတနီၤနီၤဒုးသ့ၣ်ညါတၢ်ဂ့ၢ်ဝဲန့ၣ် တၢ်ကထံၣ်ဘၣ်က့ၤလီၤ. တၢ်ခါအံၤကဲလီၤသးဒ်သိးဒီး တၢ်ကစီၣ်လၢမၤသးဒ်သိးဒီး ပှၤတဂၤလၢအအဲၣ်တၢ် တုၤဒၣ်လဲာ်လၢအဝဲ ပှၤတထံၣ်က့ၤ အဝဲအတၢ်အဲၣ် ပှၤတသ့ၣ်ညါက့ၤအဝဲအတၢ်အဲၣ်အဆၢကတီၢ်န့ၣ်န့ၣ် အဝဲမၤဂ့ၤတ့ၢ်လံဝဲဒၣ်ပှၤလၢအဲၣ်အီၤ လၢအဝဲအဲၣ်ဝဲဒၣ်တကပၤန့ၣ် မၤဂ့ၤတ့ၢ်လံဝဲခဲလၢာ်လီၤ. တချုးသံဒၣ်လဲာ်န့ၣ်န့ၣ် ကယဲၢ်မ့ၢ်တိၢ်လၢအိၣ်လၢအဝဲအအိၣ်န့ၣ်န့ၣ် လွဲက့ၤဝဲဒၣ်လၢပှၤလၢအဝဲအဲၣ်ဝဲအ bank account ပူၤခဲလၢာ်ခဲဆ့မးဒီး မၤသံလီၤအသးလီၤ. ဘၣ်ဆၣ်သနာ်က့န့ၣ် အဝဲဒုးတန့ၢ်ဘၣ်က့ၤဝဲဒၣ်ပှၤတဂၤန့ၣ်အတၢ်အဲၣ်ဘၣ်. အဝဲန့ၣ်ပထံၣ်ဘၣ်က့ၤဝဲဒၣ်မ့ၢ်ဒၣ်ဟီၣ်ခိၣ် အတၢ်ပာ်ဖျါတၢ်အဲၣ်ဒ်လီၤ. တနံၤညါအံၤ ပကထံၣ်ဘၣ်က့ၤဝဲဒၣ် ခဲအံၤပကစၢ်သးဘိယ့ၣ်ၡူးခရံာ်အတၢ်အဲၣ် ဟီၣ်ခိၣ်ဖိ လၢအအဲၣ်တၢ်တဂၤမး မ့ၢ်တထံၣ်က့ၤဝဲဒၣ် ပှၤလၢအအဲၣ်ဆၢက့ၤအီၤတဂၤအံၤန့ၣ်န့ၣ် အဝဲအတၢ်အိၣ်မူမၤဟးဂီၤဝဲ. ဘၣ်ဆၣ်သနာ်က့ ပကစၢ်သးဘိယ့ၣ်ၡူးခရံာ်ဒုန့ၣ်န့ၣ် အဝဲစ့ၢ်ကီးမ့ၢ်ပှၤတဂၤလၢအဲၣ်ပှၤတခီတၢၤလီၤ. တခီတၢၤလီၤ. လၢပတသ့ၣ်ညါအီၤဒဲးဂၤ အဝဲအဲၣ်ပှၤ ဒီး အတၢ်တိာ်လၢကအုၣ်က့ၤခီၣ်က့ၤပှၤန့ၣ် ကအုၣ်က့ၤခီၣ်က့ၤပှၤလီၤ. နသ့ၣ်ညါဂ့ၤ နတသ့ၣ်ညါဂ့ၤ ကစၢ်ခရံာ်ဒုန့ၣ်န့ၣ် အဝဲကဘၣ်မၤဒီးကဘၣ်အဲၣ်ပှၤန့ၣ် အဝဲမ့ၢ်ဝဲဒၣ်အမူအဒါလီၤ. အဃိဒီး ပထံၣ်ဘၣ်က့ၤဝဲဒၣ်လၢ အံၣ်စရ့လးအကျါ ဘၣ်တၢ်မၤသံဝဲဒၣ်ခီဖျိလၢ ဘၣ်သံဝဲဒၣ်အါအါဂီၢ်ဂီၢ် ခီဖျိလၢဂုာ်အတၢ်အဲၣ်အံၤဝဲန့ၣ်လီၤ. အဃိဒီး ဒ်မုၢ်တဂီၤညါအံၤ ဘၣ်ကွၢ်ထီၣ်ဝဲဒၣ်ဆူ ကစၢ်ယ့ၣ်ၡူးခရံာ်အအိၣ်အသိးဒီးန့ၣ်န့ၣ် ပဝဲသ့ၣ်တဖၣ် ပကထံၣ်ဘၣ်က့ၤကဒီးဖဲလၢ လံာ်လွံၢ်မိၤၡ့ ဆၢဒိၣ် 21 အဆၢဖိ 7 န့ၣ်, ဒီးပှၤဂီၢ်မုၢ်ဟဲဆူ စီၤမိၤၡ့အအိၣ်ဒီးစံးဝဲဒၣ်, ပမၤလံတၢ်ဒဲးဘးလံ, အဂ့ၢ်ဒ်အံၤ, ပကတိၤထီဒါဘၣ်ယွၤလံ ဒီးဘါထုကဖၣ်ယွၤ, ဒ်သိးအကဒုးဟးထီၣ်ကွံာ်ဂုၢ်တဖၣ်အံၤ လၢပအိၣ်တက့ၢ်. ဒီးစီၤမိၤၡ့ဘါထုကဖၣ်လၢပှၤဂီၢ်မုၢ်အဂီၢ်လီၤ. ပမ့ၢ်ကွၢ်ကဒီးက့ၤလၢအဆၢဖိ 8 န့ၣ်, ဒီးယွၤစံးဘၣ်စီၤမိၤၡ့, တ့ဂုၢ်စရၤလၢနဂီၢ်တဘိ, ဒီးပာ်အီၤလၢနီၣ်ထိဘိအဖီခိၣ်တက့ၢ်. ဒီးတၢ်ကမၤအသးလၢကယဲၢ်ပှၤလၢဂုၢ်အံၤအီၤတဂၤလၢ်လၢ်န့ၣ် တုၤအကွၢ်ထီၣ်အီၤဒီးကမူထီၣ်ဝဲလီၤ. 9 န့ၣ်န့ၣ် စီၤမိၤၡ့တ့လၢဂုၢ်တိၢ်ဘီတဘိ, ဒီးပာ်လၢနီၣ်ထိဘိအဖီခိၣ်လီၤ. ဒီးတၢ်မၤအသးလၢဂုၢ်မ့ၢ်အ့ၣ်ပှၤတဂၤဂၤန့ၣ် တုၤအကွၢ်ထီၣ်နီၣ်ထိဘိဒီးမူထီၣ်ဝဲလီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢကစၢ်ယွၤ အဝဲ ဖဲလၢပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် ကတိၤကမၣ်ဘၣ်ဝဲဒၣ်ကစၢ်ယွၤ, ဒီးကတိၤကမၣ်ဘၣ်ဝဲဒၣ် စီၤမိၤၡ့အဆၢကတီၢ်န့ၣ်န့ၣ် သ့ၣ်ညါလီၤဝဲဒၣ်လၢအဝဲသ့ၣ်မၤကမၣ်ဘၣ်တၢ်လံ, မၤတၢ်ဒဲးဘးလံ, အဃိဒီးကစၢ်ယွၤစံၣ်ညီၣ်အီၤလံသ့ၣ်ညါဝဲဒၣ်. တမ့ၢ်လၢစီၤမိၤၡ့ဘါထုကဖၣ်န့ၢ်ဝဲဒၣ်လၢအဝဲသ့ၣ်အဂီၢ်, ဒီးစီၤမိၤၡ့ဘါထုကဖၣ်, ဒီးကစၢ်ယွၤဒုး, ကစၢ်ယွၤကတိၤတၢ်ဒီးစီၤမိၤၡ့ လၢကဘၣ် ဘီတ့ထီၣ်ဝဲဒၣ် လၢမ့ၢ်ဝဲဒၣ်ဂုၢ်စရၤ လၢတိၢ်ဘီလီၤ. ဒီးဖဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ တၢ်မၤအသး ကယဲၢ်မ့ၢ်ပှၤလၢအကွၢ်ထီၣ်ဝဲဒၣ် ဂုၢ်စရၤလၢနီၣ်ထိဘိလၢအံၤန့ၣ်န့ၣ် ဒိးန့ၢ်ဘၣ်က့ၤဝဲဒၣ်တၢ်မူလီၤ. ဒိးန့ၢ်ဘၣ်ဝဲဒၣ်တၢ်မူလီၤ. အဃိဒီး ဂုၢ်တိၢ်ဘိအံၤ မ့ၢ်တၢ်အကဒုတမံၤလၢ အဘၣ်ထွဲဒီးယ့ၣ်ၡူးန့ၣ်လီၤ. တနံၤညါအံၤ ဖဲလၢစီၤနံၤကဒ့မုၣ် ကစၢ်ယ့ၣ်ၡူးခရံာ် အတၢ်ဒုးနၢ်ပၢၢ်က့ၤအီၤလၢ ဘၣ်ထွဲဒီးလံာ်လွံၢ်မိၤၡ့အဆၢဒိၣ် 21 ဖျါဖဲဒၣ်လၢလံာ်ယိၤဟၣ်အဆၢဒိၣ် 3 အဆၢဖိ 14, 15 အံၤန့ၣ်န့ၣ်, ဒ်စီၤမိၤၡ့ယူာ်ထီၣ်ဂုၢ်လၢပှၢ်မုၢ်ကနၢအသိး ပှၤကညီဖိခွါအံၤ ကဘၣ်တၢ်ယူာ်ထီၣ်ဒ်န့ၣ်အသိးလီၤ. ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူထူယိာ်လၢအီၤလီၤ. အဝဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ် ပာ်ဖျါထီၣ်န့ၢ်ဝဲဒၣ် မ့ၢ်ဒၣ်တၢ်အကဒု, မ့ၢ်ဒၣ်တၢ်အဒိအတဲာ်လီၤ. မ့ၢ်ဒၣ်တၢ်အဒိအတဲာ်လၢအဘၣ်ထွဲဒီးပကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီး ဒ်စီၤမိၤၡ့ယူာ်ထီၣ်ဝဲဒၣ် တိၢ်ဘီလၢပှၢ်မုၢ်ကနၢ ဒီးပှၤအံၣ်စရ့လးဖိသ့ၣ်တဖၣ် ခီဖျိလၢအမၤအတၢ်ဒဲးဘး ဒီးမၤကမၣ်ဘၣ်ယွၤ ဒီးကတိၤကမၣ်ဘၣ်တၢ်သ့ၣ်တဖၣ်န့ၣ်န့ၣ် ဖဲအကွၢ်ထီၣ်ဝဲဒၣ် နီၣ်ထိးဘိလၢအမ့ၢ်ဝဲဒၣ် ဂုၢ်စၤရါ ဖဲလၢ အဝဲသ့ၣ်ကွၢ်ထီၣ်ဝဲအဆၢကတီၢ်န့ၣ်န့ၣ် ဘၣ်တၢ်မၤဘျါက့ၤဝဲဒၣ် ဘၣ်ဃးဒီးတၢ်အစူၢ် ပမ့ၢ်တဲတၢ်ဆူးတၢ်ဆါ ဒီးမၤန့ၢ်က့ၤဝဲဒၣ်တၢ်မူလီၤ. ဒီးလၢပမ့ၢ်ကွၢ်က့ၤပဝဲ လၢပှၤတၢ်ဒဲးဘးဖိသ့ၣ်တဖၣ်အဂီၢ်စ့ၢ်ကီးနာ်က့န့ၣ်န့ၣ် ပကစၢ်ယ့ၣ်ၡူးခရံာ် ဘၣ်တၢ်ယူာ်ထီၣ်အသး လၢထူၣ်စုညါအလိၤ, ဒ်သိးဒီး ပဝဲပှၤလၢအစူၢ်က့ၤနာ်က့ၤအီၤတဖၣ်န့ၣ် ကဘျါက့ၤဝဲဒၣ်လၢတၢ်ဒဲးဘး ဒီးပကမူထီၣ်က့ၤဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဖဲလၢလံာ်ယိၤဟၣ်အဆၢဒိၣ် 12 အဆၢဖိ 32 ဒီး 33 န့ၣ်န့ၣ်, ယဲဒၣ်အံၤ ယမ့ၢ်ဘၣ်တၢ်ယူာ်ထီၣ်သးလၢဟီၣ်ခိၣ်ချၢဒီး ယကမိၣ်ဃီၣ်ပှၤခဲလၢာ်ဆူယအိၣ်လီၤ. ကတိၤတၢ်န့ၣ် မ့ၢ်အဒုးနဲၣ်ဝဲလၢအကသံဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. အဝဲန့ၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အတၢ်မ့ၢ်တၢ်လၢအပာ်ဖျါထီၣ်ဝဲဒၣ်တမံၤ ဖဲလၢလံာ်ယိၤဟၣ်အဆၢဒိၣ် 12 ဆၢဖိ 32 ဒီး 33 စ့ၢ်ကီးန့ၣ်လီၤ. အဝဲန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် အခီပညီဒ်န့ၣ်န့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် ဘၣ်တၢ်ယူာ်ထီၣ်အီၤလၢထူၣ်စုညါအလိၤအဂ့ၢ်, ဒ်ကစၢ်ယ့ၣ်ၡူးခရံာ်တူၢ်သံသးလၢပဂီၢ်အဂ့ၢ်န့ၣ်လီၤ. ဒီးပမ့ၢ်ကွၢ်က့ၤ ကစၢ်ယ့ၣ်ၡူးခရံာ် အတၢ်သံဒီးအတၢ်ဂဲၤဆၢထၢၣ်သမူထီၣ်က့ၤန့ၣ်န့ၣ် မ့ၢ်ဝဲဒၣ် တၢ်လၢအမၤလၢထီၣ်ပှဲၤထီၣ်က့ၤဝဲဒၣ် ပဝဲပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ် အတၢ်မုၢ်လၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ် ဖဲလၢလံာ်အ့းဖ့းစူးအဆၢဒိၣ် 1 ဆၢဖိ 20 ဒီး 21 န့ၣ်န့ၣ်, လၢအမၤဝဲလၢအစိအကမီၤအဂံၢ်အဘါလၢခရံာ်အပူၤ, ဖဲအဒုးဂဲၤဆၢထၢၣ်အီၤလၢတၢ်သံအပူၤ, ဒီးပာ်အီၤလၢအစုထွဲလၢမူခိၣ်အလီၢ်တဖၣ် လၢတၢ်အခိၣ်, ဒီးတၢ်အဒိၣ်အထီ, ဒီးတၢ်ကဲကစၢ်, ဒီးကယဲၢ်တၢ်အမံၤလၢတၢ်ကိးဝဲ ထဲအအံၤတဃၣ်ဧိၤတမ့ၢ်ဘၣ်, မ့ၢ်ခဲကိာ်တဃၣ်စ့ၢ်ကီးအဖီခိၣ်, အဝဲအံၤန့ၣ်ဘၣ်ထွဲဒီး တနံၤညါအံၤ ပကစၢ်သးဘိယ့ၣ်ၡူးခရံာ် လၢအတၢ်မၤန့ၢ်ပှၤန့ၣ်န့ၣ် တမ့ၢ်ထဲလၢ ခဲကိာ်တဃၣ်အံၤအဂီၢ်ဘၣ်, တၢ်အိၣ်မူလၢခံ တမ့ၢ်ထဲလၢအခဲအံၤတဘၣ်မး, လၢခဲကိာ်တဃၣ်အဂီၢ်စ့ၢ်ကီးနာ်က့န့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်အတၢ်မၤတ့ၢ်လံပှၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ် ဒ်သိးဒီးမုၢ်ကၢၢ်န့ၣ်န့ၣ် ပကစၢ်သးဘိယ့ၣ်ၡူးခရံာ် ဒုးနဲၣ်ဖျါန့ၢ်ဝဲဒၣ်စီၤနံၤကဒ့မူး တၢ်အဒိအတဲာ် လၢအမ့ၢ်ဝဲဒၣ် ဘၣ်ဃးဒီးစီၤမိၤၡ့အတၢ်ယူာ်ထီၣ်ဝဲဒၣ်ဂုၢ်, ဒီးကစၢ်ယ့ၣ်ၡူးခရံာ်ကဘၣ်တၢ်ယူာ်ထီၣ်အသးလၢသ့ၣ်ဖျၢၣ်ထူၣ်စုညါအလိၤအသိးဒီးန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် မၤကမၣ်ဘၣ်ဖုးက့ၤတၢ်, မၤကမၣ်ဘၣ်က့ၤတၢ် လၢအမ့ၢ်ဝဲဒၣ် အဝဲသ့ၣ်န့ၣ်န့ၣ် လၢခံန့ၣ်န့ၣ် ဂုၢ်လၢအဝဲသ့ၣ်အကွၢ်ထီၣ်ဝဲန့ၣ်န့ၣ် တမ့ၢ်ထဲလၢတၢ်ပနီၣ်လိာ်ဘၣ်. နီၢ်နီၢ်တခီတၢ်လၢဂုၢ်အံၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤဟ့ၣ်ဝဲဒၣ်တၢ်ပနီၣ်တခါလီၤ. ဘၣ်ဆၣ်သနာ်က့န့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် လၢတၢ်ပနီၣ်အံၤအဖီခိၣ်န့ၣ်န့ၣ် အဝဲသ့ၣ် ဘူၣ်ထီၣ်ဘါထီၣ်ဘၣ်ဝဲ ဒီး ဆိးကဲ မၤဝဲဒၣ်တၢ်လုၢ်နၢမူဆိးကဲလၢ ဂုၢ်အံၤအမဲာ်ညါန့ၣ်လီၤ. အဃိန့ၣ်ဒီး ပထံၣ်ဘၣ်က့ၤဝဲဒၣ်ဖဲလၢ 2 စီၤပၤ အဆၢဒိၣ် 18 ဆၢဖိ 1 ဒီး 4 အံၤန့ၣ်န့ၣ် ပာ်ဖျါဝဲဒၣ် လၢတၢ်လီၤသးအုးတခါလၢအမ့ၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဖဲလၢစီၤမိၤၡ့ အတ့လီၤဝဲဒၣ် ဂုၢ်တိၢ်ဘီအံၤန့ၣ်န့ၣ် အဝဲသ့ၣ်က့ၤယူၢ်ဝဲဒၣ်အမံၤလၢတၢ်မနုၤလဲၣ်န့ၣ် နဃုၡတၣ်, အဝဲန့ၣ်န့ၣ် မၤလၤကပီၤဝဲဒၣ် ဒ်ကစၢ်ယွၤအသိး, ဒီးလုၢ်ထီၣ်ဝဲဒၣ်, ဒီးဆိးကဲနၢမူဝဲဒၣ် ဂုၢ်တိၢ်ဘီအံၤလၢအမဲာ်ညါစ့ၢ်ကီးန့ၣ်လီၤ. ပအဲၣ်ဒိးတဲဝဲဒၣ်တၢ်မနုၤလဲၣ်န့ၣ်န့ၣ် ကဲထီၣ်က့ၤဝဲဒၣ်လၢ တထံၣ်တုၤဝဲဒၣ်လၢကစၢ်ယွၤလၢၤဘၣ်. မ့မ့ၢ်တခီထံၣ်ဖျါဝဲဒၣ်တၢ်လၢအမဲာ်အံၤန့ၣ်န့ၣ် ပာ်ဒိၣ်ပာ်ထီဘၣ်က့ၤဝဲဒၣ်, ပာ်ဒိၣ်ပာ်ထီဘၣ်က့ၤဝဲဒၣ်, ဒီးတုၤဒၣ်လဲာ်လၢ ပမ့ၢ်တဲန့ၣ်န့ၣ် လုၢ်ထီၣ် မၤဆိးကဲနၢမူတၢ်, ဒီးကဲထီၣ်က့ၤဝဲဒၣ်ဒ်သိးဒီးအဝဲ ပမ့ၢ်တဲလိၤလိၤန့ၣ်န့ၣ် မၤသးဒ်သိးဒီး အဘါထီၣ်ဘၣ်က့ၤဝဲဒၣ် ဂုၢ်တိၢ်ဘီအံၤစ့ၢ်ကီးန့ၣ်လီၤ. အဃိဒီးတၢ်လၢယတဲလၢအခီၣ်ထံးန့ၣ်န့ၣ် ပဝဲတဘျီတခီၣ်န့ၣ်န့ၣ် ပတၢ်ကွၢ်န့ၣ်န့ၣ် တတုၤဝဲဒၣ်လၢပကစၢ်သးဘိယ့ၣ်ၡူးခရံာ် လၢအတူၢ်သံသးလၢပဂီၢ်, တတုၤဝဲဒၣ်ဆူအဝဲအအိၣ်လိၤလိၤဘၣ်. မ မ့မ့ၢ်တခီပတၢ်ကွၢ်န့ၣ်န့ၣ် တုၤထဲဒၣ်ထဲလၢ သ့ၣ်ဖျၢၣ်ထူၣ်စုညါအလိၤ, ထူၣ်စုညါဖိတဘိ, ဒီးတုၤဒၣ်ထဲလၢ တၢ်ဂီၤဖိတဘ့ၣ်, ဒီးပကွၢ်ဝဲဒၣ် တတုၤဃီၤဆူ ကစၢ်ယ့ၣ်ၡူးခရံာ်အိၣ် တုၤထီၣ်ဘးလၢလၢပှဲၤပှဲၤဘၣ်. အဃိန့ၣ်ဒီး တဘျီတခီၣ်န့ၣ်န့ၣ် ပကဲထီၣ်ဘၣ်က့ၤဝဲဒၣ် ပှၤလၢအဘါဘၣ်ဖုးတၢ်ဂီၤတၢ်ဖီၣ်, ဘၣ်မနုၤအဃိသတးလဲၣ် ပပာ်ဒိၣ်ဘၣ်က့ၤဝဲဒၣ် တၢ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဃိန့ၣ်ဒီးန့ၣ်န့ၣ် တနံၤညါအံၤ ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲဒုးသ့ၣ်နီၣ်ထီၣ်က့ၤဝဲဒၣ် စီၤနံၤကဒ့မူး တၢ်အိၣ်ဖျဲၣ် 21 စုအဂ့ၢ်အသိးဒီးန့ၣ်န့ၣ် လၢတၢ်ပာ်ဖျါထီၣ်ဝဲဒၣ်အသိး, ဒီးပက့ၤဒုးသ့ၣ်နီၣ်ထီၣ်က့ၤဝဲဒၣ် ဘၣ်ထွဲဒီး ဖဲလၢ လံာ်ခံစီၤပၤ ဆၢဒိၣ် 18 အဆၢဖိ 1 4 အံၤစ့ၢ်ကီးနာ်က့န့ၣ် ပာ်ဖျါဝဲဒၣ် ဒီးအံၣ်စရ့လးအစီၤပၤ လၢအမ့ၢ်ဝဲဒၣ် စီၤပၤအ့လးအဖိခွါ စီၤဟိၤၡ့အနံၣ်ပှဲၤထီၣ် 3 နံၣ်တနံၣ်န့ၣ်န့ၣ် တၢ်မၤအသးလၢယူဒၤအစီၤပၤ စီၤအၤဃးအဖိခွါ စီၤဃံးစကံယၤ ကဲသီစီၤပၤလီၤ. လၢအကဲသီစီၤပၤန့ၣ် အသးပှၢ် 25 နံၣ်, ဒီးကဲစီၤပၤလၢယရူၤၡလ့ၣ်အပူၤ 27 နံၣ်လီၤ. ဒီးအမိၢ်အမံၤန့ၣ် မ့ၢ်နီၢ်အဘံ, ဒီးစီၤစကၤရၤအဖိမုၣ်လီၤ. ဒီးအဝဲဒၣ်မၤတၢ်ဂ့ၤလၢယွၤအမဲာ်ညါ, ဒ်ကယဲၢ်တၢ်လၢအပၢ်စီၤဒၤဝံးမၤဝဲအသိးန့ၣ်လီၤ. သုးကွံာ်တၢ်လီၢ်ထီၣ်ထီတဖၣ်, ဒီးမၤကၢ်လီၤကလဲတၢ်ဂီၤတဖၣ်, ဒီးကူၣ်လီၤကွံာ်အၡ့ရၤ, ဒီးမၤကၢ်လီၤကလဲဂုၢ်တိၢ်လၢစီၤမိၤၡ့တ့ဝဲန့ၣ်လီၤ. အဂ့ၢ်ဒ်အံၤ, ပှၤအံၣ်စရ့လးဖိ စိာ်ကဲၤနၢမူလၢအမဲာ်ညါတုၤလီၤလၢမုၢ်တနံၤန့ၣ်လီၤ. ဒီးကိးအီၤလၢ နဃုၡတၢ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ဘၣ်ဃးဒီး စီၤပၤလၢအမ့ၢ်ဝဲဒၣ် ဃံးစကံယၤ, အဝဲအနီၢ်ကစၢ်ဒၣ်ဝဲ ကယဲၢ်မ့ၢ်ပှၤအံၣ်စရ့လးဖိသ့ၣ်တဖၣ်လၢ အတၢ်ဘူၣ်တၢ်ဘါလၢအကမၣ်သ့ၣ်တဖၣ်န့ၣ် အဝဲမၤဟးဂီၤက့ၤဝဲဒၣ်ခဲလၢာ်ခဲဆ့, ဒီးအဝဲပအဲၣ်ဒိးပာ်ဖျါဝဲဒၣ်ဘၣ်ဃးဒီး တၢ်လၢ ကစၢ်ယွၤဟ့ၣ်လီၤဝဲဒၣ်စီၤမိၤၡ့ လၢအဝဲသ့ၣ်အဂီၢ် ဒ်သိးဒီးကကွၢ်ထီၣ်ဝဲ လၢကန့ၢ်က့ၤတၢ်မူ ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်အတၢ်ကွၢ်န့ၣ်န့ၣ် တုၤဒၣ်ထဲလၢဂုၢ်တိၢ်ဘီအံၤလီၤ. တတုၤဝဲဒၣ်လၢကစၢ်ယွၤလၢအမၤမူအဝဲသ့ၣ်သ့ဘၣ်. ဂုၢ်တိၢ်ဘီဒုးမၤမူက့ၤ ပှၤအံၣ်စရ့လးဖိတသ့ဘၣ်. မ့ၢ်ဒၣ်တၢ်ပနီၣ်တမံၤလၢပှၤလၢအကွၢ်ထီၣ်ဝဲမးဒီး ကန့ၢ်ဘၣ်တၢ်မူလီၤ. အဃိဒီးပကစၢ်သးဘိယ့ၣ်ၡူးခရံာ်ဘၣ်တၢ်ယူၢ်ထီၣ်ဝဲဒၣ်အသးသမူလၢပဂီၢ်လၢသ့ၣ်ဖျၢၣ်ထူၣ်စုညါအလိၤ, မ့ၢ်ဒၣ်လၢပှၤလၢအကွၢ်ထီၣ်ဝဲသ့ၣ်တဖၣ်အဂီၢ်လီၤ. ပှၤမ့ၢ်ကွၢ်ထီၣ်မးဒီးကန့ၢ်ဘၣ်တၢ်မူလီၤ. မ့ၢ်တကွၢ်ထီၣ်ဒုးတန့ၢ်ဘၣ်တၢ်မူဘၣ်. ဘၣ်ဆၣ်သနာ်က့န့ၣ်န့ၣ် ပတၢ်ကွၢ်ထီၣ်အံၤစ့ၢ်ကီးနာ်က့န့ၣ်န့ၣ် ကဘၣ်တုၤဃီၤဝဲဒၣ်ဆူ ပကစၢ်သးဘိယ့ၣ်ၡူးခရံာ်အိၣ် ကဘၣ်တုၤထီၣ်ဘးဝဲဒၣ်ဆူ ပကစၢ်သးဘိယ့ၣ်ၡူးခရံာ်အိၣ်စ့ၢ်ကီးန့ၣ်လီၤ. သုတမ့ၢ်ထဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် လၢအကွၢ်ထီၣ်ဝဲ ဒီးအဖျါဒၣ်ထဲလၢဂုၢ်တိၢ်ဘီ, ဒီးဆိကမိၣ်က့ၤဝဲဒၣ်လၢဂုၢ်တိၢ်ဘီအံၤအိၣ်ဒီးအစိအကမီၤ, ဒီးဘူၣ်ထီၣ်ဘါထီၣ်, ဒီးမၤလၤကပီၤထဲဂုၢ်တိၢ်ဘီတဂ့ၤ. ကဘၣ်မ့ၢ်ဝဲဒၣ် လၢတၢ်လၢအတုၤထီၣ်ဘးဝဲဒၣ်ဆူ ကစၢ်ယွၤအအိၣ်လိၤလိၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ်လၢ ဖဲလၢအဆၢဖိ 4 အဝဲန့ၣ်န့ၣ် ပကထံၣ်ဘၣ်က့ၤဝဲဒၣ် လၢဘၣ်ဃးဒီးပှၤအံၣ်စရ့လးဖိသ့ၣ်တဖၣ်အတၢ်ဆိၣ်ကဲၤနၢမူ လၢအမဲာ်ညါ ဒီးတီၤလီၤဝဲဒၣ်လၢမုၢ်တနံၤန့ၣ်လီၤ. အဃိဒီးပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်နာ်က့န့ၣ် တဘျီတဘျီန့ၣ်န့ၣ် ပတၢ်အိၣ်မူန့ၣ်န့ၣ် ကဲထီၣ်ဘၣ်က့ၤဝဲဒၣ် လၢ ပတၢ်ဘၣ်ပပာ်ဒိၣ်ပာ်ကဲပသ့ၣ်ဝဲဒၣ် ထူၣ်စုညါသ့ၣ်တဖၣ် ဒီးတၢ်ဂီၤသ့ၣ်တဖၣ်အံၤန့ၣ်န့ၣ် ပမ့ၢ်ကွၢ်က့ၤဝဲဒၣ်တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ်တၢ်အဒိအတဲာ်လၢပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. တမ့ၢ်လၢတၢ်လၢပကဘၣ်ပာ်အီၤ ဒ်တၢ်လၢအိၣ်ဒီးအစိအကမီၤ, တမ့ၢ်တၢ်လၢအကမၤက့ၤပတၢ်အိၣ်မူ အလၢအပှဲၤအထီၣ်ဘးဘၣ်. မ့ၢ်ဒၣ်တၢ်လၢအမၤလၢပှဲၤက့ၤထီၣ်ဘးန့ၣ်န့ၣ် လၢသ့ၣ်ဖျၢၣ်ထူၣ်စုညါအလိၤ ပကစၢ်သးဘိယ့ၣ်ၡူးခရံာ်န့ၣ်လီၤ. မ့ၢ်ကွၢ်က့ၤလၢသ့ၣ်ဖျၢၣ်ထူၣ်စုညါအလိၤဒုန့ၣ်န့ၣ် တၢ်ဘျၣ်နာ်က့န့ၣ်န့ၣ် အသ့ၣ်ဖျၢၣ်ထူၣ်စုညါအိၣ်လီၤ. ဘၣ်မနုၤအဃိသတးလဲၣ်, နမ့ၢ်ကွၢ်က့ၤလၢရိမ့ၤအစိၤအဆၢကတီၢ်န့ၣ် ကမ့ၢ်ပှၤလၢအမၤကမၣ်တၢ်ခဲလၢာ်န့ၣ်န့ၣ် ဘၣ်တၢ်မၤသံအီၤဒၣ်လၢသ့ၣ်ဖျၢၣ်ထူၣ်စုညါအလိၤလီၤ. အဃိဒီးတနံၤညါအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်တဂီၤညါအံၤ ပကကွၢ်ထီၣ်နဲဒၣ်ဆူပကစၢ်ယ့ၣ်ၡူးခရံာ်အအိၣ် လၢတၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ် သုတဖျါထဲလၢပကွၢ်ထီၣ်ထဲလၢသ့ၣ်ဖျၢၣ်ထူၣ်စုညါတခါအံၤအလိၤတဂ့ၤ. မ့မ့ၢ်တခီလၢသ့ၣ်ဖျၢၣ်ထူၣ်စုညါအလိၤ ပှၤလၢအတူၢ်သံသးလၢပဂီၢ်လၢမ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ် လၢအမၤတ့ၢ်န့ၢ်ပှၤခဲလၢာ်ခဲဆ့အံၤတဂၤ ကဖျါဝဲဒၣ် လီၤတံၢ်လီၤဆဲးလၢပတၢ်ကွၢ်ထီၣ်ဝဲဒၣ် ဒ ဒီးပကန့ၢ်ဘၣ်က့ၤဝဲဒၣ်တၢ်မၤဘျါ, ပကန့ၢ်ဘၣ်က့ၤဝဲဒၣ်တၢ်ဆိၣ်ဂ့ၤဆိၣ်ဝါ လၢအိၣ်ကတဲာ်ကတီၤသးလၢကစၢ်ယွၤအတၢ်ကတဲာ်ကတီၤအံၤန့ၣ်န့ၣ် ကမ့ၢ်ပှဲၤကိးဒံနီၢ်ဂၤဒဲး ပတၢ်န့ၢ်သါ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤပသရၣ်ကျိာ်လၢတဂီၤညါအံၤ တၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအဃိန့ၣ်လီၤ. အခဲအံၤပကနၢ်ဟူဘၣ်က့ၤတၢ်သးဝံၣ်လၢသးစၢ်သ့ၣ်တဖၣ်န့ၣ်လီၤ. စံးဘျုးဘၣ်က့ၤ သူၣ်စၢ်သးဘီၣ်ကိးဒံနီၢ်ဂၤဒဲး လၢမုၢ်တဂီၤညါအံၤ, သးဝံၣ်စံးထီၣ်ပတြၢၤယွၤ လၢမၤလၤကပီၤက့ၤကစၢ်လၢကလုၢ်သ့ၣ်တဖၣ်န့ၣ်လီၤ. အခဲအံၤပကျဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တဂီၤညါပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပသရၣ်ဟ့ၣ်သါန့ၣ်လီၤ. တချုးလၢတၢ်ထုကဖၣ်ဒံးဘၣ်ဒီး တဂီၤညါအံၤစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢအိၣ်ဒီးပှၤလၢတၢ်ဘူၣ်တၢ်ဘါဒီကတီၢ်ညါဒ်ပဃ့တ့ၢ်အသိး, ဒီးပစံးဘျုးဘၣ်က့ၤပှၤလၢမၤသကိးတၢ်လၢတဂီၤညါအံၤ တဂၤဒီးကိးဒံနီၢ်ဂၤဒဲးဃုာ်ဒီး ယွၤပှၤဂီၢ်မုၢ်ခဲလၢာ်လၢဘူၣ်သကိးဘါသကိးယွၤလၢတၢ်လီၢ်စီဆှံပူၤ ဒီးဘူၣ်သကိးဘါသကိးယွၤလၢကလံၤကျါ ပဒီပုၢ်ဝဲၢ်မိၢ်ပၢ် သရၣ်သမါတဂၤဒီးကိးဒံနီၢ်ဂၤဒဲး ယနာ်သပှၢ်တၢၢ် မုၢ်တဂီၤညါအံၤ ကစၢ်ကလုၢ်ကထါတၢ်မ့ၢ်တၢ်တီန့ၣ် ကဟဲစိာ်န့ၢ်က့ၤပဝဲသ့ၣ်တဖၣ်လၢသးအဂံၢ်ဘါလၢပကလဲၤခီဖျိသကိးတၢ် လၢခါဆူညါပတၢ်အိၣ်မူ ဒီးပဆၢဂ့ၤဆၢဝါဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢယွၤအဘျုးအဖှိၣ်တၢ်ဆိၣ်ဂ့ၤ လၢအလီၢ်တတြီၢ်သ့ၣ်တဖၣ်န့ၣ် မ်ကလီၤဘၣ်လၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢထူးတီၤ မ့ၢ်တၢ်ဆၢဂ့ၤထုကဖၣ်လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တဂီၤညါအံၤ ပကသ့ၣ်နီၣ်ဘၣ်က့ၤပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒ်သးခုသ့ၣ်တဖၣ် ဒီးပကသ့ၣ်နီၣ်ဘၣ်က့ၤပှၤလၢ အိၣ်လၢတၢ်ဆူးတၢ်ဆါအလီၢ်မံခိၣ် လၢဟံၣ်လၢဃီလၢတၢ်ဆါဟံၣ်တၢ်ဆါဒၢး တဂၤဒီးကိးဒံနီၢ်ဂၤဒဲး, ဒီးပကသ့ၣ်နီၣ်ဘၣ်က့ၤတၢ်အိၣ်သးအက့ၢ်အဂီၤ ကလုာ်ကလုာ်ဖီခိၣ် ပဝဲကိးဒံနီၢ်ဂၤဒဲး ပကအိၣ် ပှၤလၢကဃ့ဘါထုကဖၣ်မ့ၢ်ဝဲဒၣ်ပသရၣ်ဟ့ၣ်သါ, နီၢ်စၢ်ဒၣ်ဝဲ သ့ၣ်ညါဝဲဒၣ်တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်, ဒီးတဂီၤညါအံၤ ဒ်သးစီဆှံထိးဘၣ် ပသရၣ်နီၢ်စၢ်ဒၣ်ဝဲ အဝဲကဘါထုကဖၣ် ဃုာ်ဒီးယွၤအပှၤဂီၢ်မုၢ် တဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. လၢအဆိန့ၣ် ပကရူၢ်သကိးဝဲဒၣ် ပမီထိၣ်လၢမ့ၢ်ဝဲဒၣ်လံာ်ခံကွဲးနီၣ်စၢ် ဆၢဒိၣ် 7 ဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တသးဝံၣ်ထဲတဆၢ မ့ၢ်ဝံၤ ပသရၣ်နီၢ်စၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်, ဒီးပကဆီၣ်ထွဲလၢကစၢ်ခရံာ်တၢ်ထုကဖၣ်သးဝံၣ်ဆူနၤ, ပသးခုကျ့ထီၣ်မဲာ်တၢ်သးဝံၣ်ထဲတဆၢ မ့ၢ်ဝံၤဒီး ပသရၣ်ဒိၣ်နီၢ်စၢ်ဒၣ်ဝဲ က့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အခဲအံၤ လၢတၢ်သးတဖျၢၣ်ဃီ ပကရူၢ်သကိးဝဲဒၣ်ပမီထိၣ်န့ၣ်တက့ၢ်. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ်, ထုကဖၣ်က့ၤယၤ လၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပုၢ်တၢ်လ့ပစီ, ယမုၢ်လၢ်တၢ်မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်, တၢ်လၢတၢ်ပှဲၤကစၢ်ပပၢ်ယွၤဧၢ, စံးဘျုးကစၢ်ဒိၣ်မး, မ့ၢ်အဂ့ၢ်ဒ်လဲၣ်ကစၢ်ဧၢ, နသ့ၣ်ညါပဝဲတဂၤဘၣ်တဂၤ, နသ့ၣ်ညါပတၢ်လိၣ်သ့ၣ်တဖၣ်, ဒီးနသ့ၣ်ညါစ့ၢ်ကီးပှၤလၢပဘၣ်ထွဲသကိးလိာ်ပသး, ဒီးအဒိၣ်ကတၢၢ်ကစၢ်ဧၢ, နသ့ၣ်ညါပသးန့ၣ်လီၤ. ဒီးပစံးဘျုးနၤဒိၣ်မး, ထီဘိတဘိယူၢ်ဃီနမ့ၢ်ကစၢ်လၢအကွၢ်တၢ်လၢအလိၣ်ဒီးပဝဲသ့ၣ်တဖၣ်, နကတဲာ်ကတီၤ, နဆိၣ်ဂ့ၤဆိၣ်ဝါ, နဒုးလၢထီၣ်ပှဲၤထီၣ်န့ၢ်ပှၤအဃိဒီးတၢ်ဘျုးလီၤ. ပတၢ်ဃ့သ့ၣ်တဖၣ် အါန့ၢ်ဒံးတၢ်လၢပဃ့န့ၣ် ယွၤပကစၢ်ကတဲာ်ကတီၤဒီး ဒုးလၢထီၣ်ပှဲၤထီၣ်န့ၢ်ပှၤထီဘိတဘိယူၢ်ဃီ, စံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤမၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ပတၢ်အိၣ်မူ ပမ့ၢ်ပှဲၤဒီးတၢ်ဟ့ၣ်ဆံးဘါစၢ် တၢ်လီၤတူာ်လီၤကာ်ဘၣ်ဆၣ်သနာ်က့ဒီး ကစၢ်တထံၣ်ပှၤ ကစၢ်တကွၢ်ပှၤဒ်န့ၣ်အသိးဘၣ်. မ့မ့ၢ်ကစၢ်ပာ်လုၢ်ပာ်ပှ့ၤပှၤ ဒီးကစၢ်အိၣ်ဒီးတၢ်တိာ်အါမး လၢပဝဲတဂၤဘၣ်တဂၤအဂီၢ်အဃိဒီး ပစံးဘျုးကစၢ်လီၤ. တနံၤညါအံၤ ဒီးတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် ပအိၣ်ဘၣ်လၢကစၢ်အခီၣ်ထံးမဲာ်ညါ ပနၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီ, တနံၤညါအံၤကစၢ်ယွၤကတိၤတၢ်ဒီးပှၤခီဖျိကလုၢ်ကစၢ်အကလုၢ်ကထါတၢ်မ့ၢ်တၢ်တီအဃိဒီး တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤဒီး ပအဲၣ်ဒိးဘါထုကဖၣ်သကွံာ်ကညး ကိးထီၣ်တၢ်သးကညီၤဆူကစၢ်အအိၣ်လီၤ. ပတဂ့ၤဘၣ်, တလၢတပှဲၤဘၣ်. ပၢ်ယွၤ တြူာ်ကွံာ်ညိကွံာ်ကွၢ်ကပၤ တၢ်ဟ့ၣ်ဆံးဘါစၢ်, တၢ်တလၢတပှဲၤ, တၢ်လၢကတြီဃာ် ပတၢ်ရ့ဒီးကစၢ်လၢပတၢ်ကတိၤတၢ်ဒီးကစၢ်တကတီၢ်နၣ်ရံၣ်ခဲအံၤခဲလၢာ်, ယွၤပကစၢ်ကနီၣ်ထီၣ်ဟီထီၣ်, ဒီးတမ့ၢ်ဒ်ပသးအတၢ်ဃ့အသိးတဂ့ၤ, မ်ကမ့ၢ်ဒ်တၢ်ဃ့လၢအဘၣ်ကစၢ်သးအီၤသိၣ်လိပှၤတက့ၢ်. ကစၢ်သးဘိယွၤဧၢ, တနံၤညါအံၤ ပစံးဘျုးနၤလီၤ. နကတိၤတၢ်ဒီးပှၤ, နကလုၢ်ကထါသိၣ်လိပှၤ, လၢပဘၣ်ကွၢ်ထီၣ်တၢ်ဆူပကစၢ်ခရံာ်အအိၣ်န့ၣ်လီၤ. တနံၤညါအံၤ ပဟးကွၢ်ဆူန့ၢ်ကွၢ်ဆံ, ဒီးပကွၢ်ဆူထး, ကွၢ်ဆူလၢ်, တန့ၢ်တသ့ဘၣ်. မ့ၢ်အဂ့ၢ်ဒ်လဲၣ်ကစၢ်ဧၢ, ပဘၣ်ကွၢ်ထီၣ်တၢ်ဆူနအိၣ်လီၤ. တနံၤညါအံၤ မ့တမ့ၢ်လၢတၢ်ကွၢ်ထီၣ်တၢ်ဆူနအိၣ်, တၢ်မၤစၢၤတဟဲဘၣ်. နကလုၢ်ကထါစ့ၢ်ကီးသိၣ်လိပှၤ, ပကဘၣ်ကျ့ဒီးပမဲာ်, ဒီးကွၢ်ထီၣ်တၢ်ဆူပကစၢ်အအိၣ်လီၤ. မ့ၢ်အဂ့ၢ်ဒ်လဲၣ် တၢ်မၤစၢၤန့ၣ်ဟဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. အဃိဒီးတၢ်ဘျုးဒိၣ်မးန့ၣ်လီၤ. တနံၤအံၤတၢ်အိၣ်မူလၢပကလဲၤတၢ်, ယွၤအကလုၢ်ကထါ လၢကတိၤတၢ်ဒီးပှၤ ပနၢ်ဟူအီၤလီၤတံၢ်လီၤဆဲးအံၤန့ၣ်, ကစိာ်မူစိာ်ဂဲၤ မူထွဲမၤထွဲ, မူဒီးမၤနၢၤတၢ် လၢမုၢ်တနံၤအံၤအတၢ်လဲၤ, ဒီးယွၤအလၤကပီၤကအိၣ်ဖျါထီၣ်အဂီၢ်, ပၢ်ဧၢ, ပဟ့ၣ်လီၤအးလီၤ နီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤလီၤ. ပၢ်ယွၤကဆိၣ်ဂ့ၤကွၢ်က့ၤ ကစၢ်အဖိခွါ ပပုၢ်သရၣ်ကျိာ် လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, အိၣ်ဒီးမါသးဘိ, အိၣ်ဒီးဖိမုၣ်ဖိခွါလၢကစၢ်ဟ့ၣ်န့ၢ်သါအီၤ ဘၣ်ဆိၣ်ဂ့ၤဆိၣ်ဝါ, ဒီးဒ်မ့ၢ်ကစၢ်ဖိမုၣ်ဖိခွါ ဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ် လၢမူဒီးမၤလၤကပီၤကစၢ်ယွၤ, ဒီးမူဒီးမၤကစၢ်အတၢ်ဖံးတၢ်မၤအသိး ကစၢ်ကဆိးကါသုလၢ် ပပုၢ်သရၣ်ကျိာ်ဒီးဒူၣ်ဖိထၢဖိသ့ၣ်တဖၣ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤ တုၤလၢတၢ်အိၣ်မူတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. ဒ်န့ၣ်အသိး တနံၤညါအံၤ ပစံးဘျုးကစၢ် လၢပထံၣ်ဘၣ် ဖိသးစၢ်သ့ၣ်တဖၣ် လၢတၢ်မၤသကိးတၢ် လၢတၢ်တီခိၣ်ရိၣ်မဲလၢတၢ်ဘူၣ်တၢ်ဘါ, ယွၤပကစၢ်ဧၢ, သးစၢ်ဘၣ်ဆၣ်သနာ်က့ဒီး ပထံၣ်ဘၣ်လၢအဝဲသ့ၣ်အိၣ်ဒီး တၢ်ကူၣ်ဘၣ်ကူၣ်သ့, အဝဲသ့ၣ်အိၣ်ဒီးတၢ်ဂံၢ်တၢ်ဘါလၢအဆူၣ်အဒိၣ်သ့ၣ်တဖၣ်, တနံၤအံၤ မ့မ့ၢ်သးစၢ်ဘၣ်ဆၣ်သနာ်က့ဒီး မုၢ်နံၤမုၢ်သီလၢကဟဲသ့ၣ်တဖၣ်န့ၣ် အဝဲသ့ၣ်ကဘၣ်ဟံးထီၣ်ဖီၣ်ထီၣ် တၢ်ဖံးတၢ်မၤ, ကဘၣ်အိၣ်ဒီးတၢ်လဲၤလၢညါလိာ်သး လၢတၢ်တီခိၣ်ရိၣ်မဲ တၢ်မၤသကိးတၢ် လၢထံကီၢ်အဂီၢ်မ့ၢ်ဂ့ၤ, ဒီးလၢတၢ်သးခုကစီၣ် တၢ်ဖံးတၢ်မၤအဂီၢ်မ့ၢ်ဂ့ၤ, လၢတၢ်မၤတမံၤဘၣ်တမံၤအဂီၢ်မ့ၢ်ဂ့ၤ, အဃိဒီး ဘါထုကဖၣ် ဒီးဆၢဂ့ၤဆၢဝါ လုၢ်ထီၣ်အးလီၤက့ၤ ကစၢ်ဖိမုၣ်ဖိသူၣ်ဘီၣ်သးစၢ်ကိးဂၤဒဲးလၢကစၢ်အစုပူၤလီၤ. ဆၢဂ့ၤဆၢဝါဘါထုကဖၣ် လၢမုၢ်တနံၤကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်, ကကဲထီၣ်ပှၤလၢအဖျိစိ အဒိၣ်ကတၢၢ် ကကဲထီၣ်တၢ်အိၣ်သးတၢ်လၤကပီၤအဂ့ၤကတၢၢ်လၢကစၢ်အဂီၢ်, ဒီးကကဲထီၣ်စ့ၢ်ကီး ပှၤသ့ၣ်တဖၣ်လၢတအိၣ်တသ့ဘၣ်, လၢပှၤလၢအဘၣ်ထွဲဒီးအဝဲသ့ၣ်တဖၣ်အဂီၢ် မၤစၢၤန့ၣ်တက့ၢ်. ပၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး တနံၤညါအံၤ တၢ်အိၣ်မူ လၢပအးလီၤလၢကစၢ်အစုပူၤ, ပဝဲယွၤအပှၤမုၣ်ကိးဒံးနီၢ်ဂၤဒဲးလီၤ. မ့တမ့ၢ်လၢကစၢ်စိာ်ဆှၢပှၤ ပလဲၤတၢ်တသ့ဘၣ်. အဃိဒီးတကတီၢ်နၣ်ရံၣ်ခဲအံၤကစၢ်ဧၢ, လၢတၢ်ထုကဖၣ် အိၣ်ဒီးတၢ်စံးထီၣ်ပတြၢၤကစၢ်ယွၤအံၤ, ပအဲၣ်ဒိးဘိးဘၣ်သ့ၣ်ညါ တၢ်ဆူပကစၢ်အအိၣ်န့ၣ်လီၤ. တနံၤညါအံၤပစံးဘျုးကစၢ် လၢပအိၣ်ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ်အကျါန့ၣ်ဒီး ပသ့ၣ်ညါဘၣ်လၢပဒီပုၢ်ဝဲၢ်မုၣ် ထံစိအဲၣ်ဖီ အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပၢ်ယွၤဧၢ, ဒ်နစိာ်ဆှၢတ့ၢ်လံအီၤအသိး မုၢ်နံၤမုၢ်သီဆူညါ နကဆိၣ်ဂ့ၤအီၤ, နကစိာ်ဆှၢအီၤ, ဒီးနကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, နကလဲၤတၢ်ဒီးအီၤ, ဒီးကမ့ၢ်စ့ၢ်ကီးကစၢ်အဖိမုၣ်တဂၤလၢမူ ဒီးသးခုလၢကစၢ်အပူၤထီဘိတဘိယူၢ်ဃီ, အိၣ်ဆူၣ်အိၣ်ချ့ပှဲၤပှဲၤဘါ, ချုးန့ၢ်ဘၣ်ဒ်နံၣ်အိၣ်ဖျဲၣ်စ့ၢ်ကီးအဝီတဖၣ်အဝီ, လၢတၢ်အိၣ်မူပူၤ ဆိၣ်ဂ့ၤမၤစၢၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပဒီပုၢ်ဝဲၢ် ပှၤလၢအချုးန့ၢ်နံၣ်အိၣ်ဖျဲၣ်စ့ၢ်ကီးအဂုၤအဂၤသ့ၣ်တဖၣ်ကိးဂၤဒဲး လၢပတကိးထီၣ်ယၢၤထီၣ်ပာ်ဖျါထီၣ်, ဒီးပတသ့ၣ်ညါထွဲအမံၤအသၣ်သ့ၣ်တဖၣ်စ့ၢ်ကီး, ယွၤအတၢ်ဆိၣ်ဂ့ၤတမံၤဃီအံၤ ကလီၤဘၣ်လၢအဝဲသ့ၣ်တဂၤဒီးကိးဂၤဒဲးအလိၤ ထူထူတီတီစ့ၢ်ကီးန့ၣ်တက့ၢ်. ပှၤလၢအချုးန့ၢ်နံၣ်သးခု တၢ်တ့တၢ်ဖျီ နံၣ်တၢ်စံးဘျုးသ့ၣ်တဖၣ်အကျါဒ်န့ၣ်, ပအိၣ်ဒီးပဝဲၢ်မုၣ် ပဒီပုၢ်ဝဲၢ်မုၣ် နီၢ်ကလုၢ်စိ, ဒီးအဝၤသးဘိလၢအမ့ၢ်ဝဲဒၣ် ပဒီပုၢ်ဝဲၢ်ခွါစီၤအဘံလၤ, အဝဲသ့ၣ်နီၢ်ဒီမါဝၤခံဂၤလၢ တၢ်ချုးန့ၢ်တၢ်တ့တၢ်ဖျီ အနံၣ်သးခုနွံဝီတဝီ, ယွၤပကစၢ်ဧၢ, မ့ၢ်ဒၣ်ကစၢ်အဘျုးအဖှိၣ်လီၤ. မါကလုၢ်စိ အဝဲဒၣ်မ့ၢ် ပှၤတဂၤလၢဘူၣ်သကိးဘါသကိးတၢ်ဒီးခရံာ်တၢ်အိၣ်ဖှိၣ်ထီဘိတဘိယူၢ်ဃီလီၤ. ဒ်သိးဒီးအဝဲဒၣ်ကလဲၤ ဒီးကခါထီၣ်ဘၣ်အခီၣ်ဆူဝၤသးဘိအအိၣ်န့ၣ်ဒီး, ဘၣ်လဲၤခီဖျိဝဲဒၣ်တၢ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်ကစၢ်ဘျုးဖှိၣ်ကစၢ်ဆိၣ်ဂ့ၤဆှၢအီၤ, လဲၤတုၤဘၣ်ဆူဝၤသးဘိအဂ့ၤဘၣ်ဘၣ်, ဒီးပၢ်ဧၢ, တကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် အဝဲဒၣ်အိၣ်ဒီးဟုးအသး လၢအမ့ၢ် တၢ်န့ၢ်သါလၢကစၢ်ဟ့ၣ်န့ၢ်သါအီၤ, ကစၢ်ကဆိၣ်ဂ့ၤက့ၤ အဝဲသ့ၣ်ဟံၣ်ဖိဃီဒူၣ်ဖိထၢဖိ, ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးဖိဖိလၢအိၣ်လၢမိၢ်ဒၢလီၢ်ပူၤ ဘၣ်ဆိၣ်ဂ့ၤဆိၣ်ဝါအိၣ်လၢပှဲၤဒီးနီၢ်ခိက့ၢ်ဂီၤ နီၢ်သးက့ၢ်ဂီၤ, ဒီးအနီၢ်စ့ၢ်ကီး လၢတၢ်တနံၤဘၣ်တနံၤ တၢ်ပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်တလံၤတလးအကလုာ်ကလုာ်မျိုးမျိုး ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. နွံနံၣ် သးသမူအတၢ်လဲၤခီဖျိလၢကစၢ်ပာ်ဖှိၣ်ထီၣ်အဝဲသ့ၣ်, ဒီးတၢ်အိၣ်မူဆူညါလၢကဘၣ်လဲၤတၢ်, ကဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒိၣ်န့ၢ်နံၤအလီၢ် သးညီမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ပအိၣ်စ့ၢ်ကီးဒီး ဖံဖုသူၣ်က့သးပှၢ် လၢဘူၣ်သကိးဘါသကိးတၢ် လၢတကတီၢ်နၣ်ရံၣ်ခဲအံၤ, တနီၤပထံၣ်ဘၣ်လၢအိၣ်လၢ Zoom meeting အပူၤ, တနီၤပထံၣ်ဘၣ်လၢအိၣ်လၢ Facebook live stream အပူၤ, တနီၤလၢသရိာ်စိမိၤအံၤအပူၤ, ယွၤပကစၢ်ဧၢ, နကဆိၣ်ဂ့ၤက့ၤဖံဖုသူၣ်က့သးပှၢ်ကိးဒံးနီၢ်ဂၤဒဲး, မ့ၢ်ပှဲၤဖိလံၤသ့ၣ်တဖၣ် ဒိကွၢ်လိအလီၢ်လီၤ. သးအနံၣ်အလါမ့ၢ်ပှၢ်ဘၣ်ဆၣ်သနာ်က့, သးအနံၣ်အလါမ့ၢ်ဒိၣ်ဘၣ်ဆၣ်သနာ်က့ဒီး ပထံၣ်ဘၣ်လၢအတၢ်အဲၣ်ယွၤ အတၢ်ရ့ဒီးကစၢ်ယွၤ အတၢ်စူၢ်တၢ်နာ် ဖျါဝဲဒၣ်သံကစဲၣ်ထီဘိတဘိယူၢ်ဃီအဃိဒီး, ပၢ်ယွၤကဆိၣ်ဂ့ၤက့ၤ ဖံဖုသူၣ်က့သးပှၢ်ကိးဂၤဒဲး လၢအဘူၣ်သကိးဘါသကိးတၢ်လၢတကတီၢ်နၣ်ရံၣ်ခဲအံၤမ့ၢ်ဂ့ၤ, လၢအိၣ်လၢလီၢ်မံခိၣ်မ့ၢ်ဂ့ၤ, ကိးဂၤဒဲးကဘၣ်ဆိၣ်ဂ့ၤဆိၣ်ဝါ မုၢ်နံၤမုၢ်သီတၢ်လဲၤခီဖျိတနံၤဘၣ်တနံၤအပူၤ, ယွၤပကစၢ်ကဟ့ၣ်အီၤတၢ်ဂံၢ်တၢ်ဘါခူသူၣ်, ဒီးကစၢ်ကဟ့ၣ်စ့ၢ်ကီးသးတၢ်ဃူတၢ်ဖိးတၢ်မုာ်တၢ်ခုၣ် လဲၤခီဖျိလၢကစၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤ ပအဲၣ်ဒိးဘါထုကဖၣ် ဆၢဂ့ၤဆၢဝါဘၣ် ထံကီၢ်လၢကစၢ်ဒုးအိၣ်ဒုးဆိပှၤလီၤ. ပှၤကဒါက့ၤတၢ်အိၣ်သးတဂ့ၤဘၣ်. ဘၣ်ဆၣ်သနာ်က့ဒီးကစၢ်ဧၢ, တနံၤအံၤပတဘၣ်ကွၢ်ဒီးတၢ်လၢအအိၣ်ဖျါဘၣ်. မ့မ့ၢ်နကလုၢ်ကထါသိၣ်ဒီး ပဘၣ်ကွၢ်ရၤဆူပကစၢ်ခရံာ်အအိၣ်လီၤ. ကစၢ်ဧၢ, ထံကီၢ်တၢ်အိၣ်သး, ထံကီၢ်အတၢ်မၤအသးသ့ၣ်တဖၣ် မ့တမ့ၢ်တၢ်လၢအဂ့ၤဘၣ်ဆၣ်သနာ်က့ဒီး ကစၢ်ဧၢ, နမ့ၢ်ကစၢ်လၢအဂ့ၤလီၤ. အဃိဒီးပနာ်လၢကစၢ်ကသုးကျဲၤ ကတဲာ်ကတီၤက့ၤတၢ်အဂ့ၤကတၢၢ် လၢအကြၢးအဘၣ် လၢပဝဲထံဖိကီၢ်ဖိသ့ၣ်တဖၣ်အဂီၢ်လီၤ. အဃိဒီးကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. အးလီၤက့ၤတၢ်ခဲလၢာ်လၢကစၢ်အစုပူၤလီၤ. ဒ်န့ၣ်အသိးဆိၣ်မးစ့ၢ်ကီးဒံး ကစၢ်ဖိမုၣ်ဖိခွါကိးဂၤဒဲး လၢအိၣ်ဒီးတၢ်ဖံးတၢ်မၤလၢကစၢ်ဟ့ၣ်န့ၢ်သါအီၤတနီၤ, ကစၢ်ဧၢ, ထံၣ်ဘၣ်လၢအိၣ်လၢ ထံဂၤကီၢ်ဂၤ လၢတၢ်လီၢ်အယံၤ လၢတၢ်ဖံးတၢ်မၤလၢကစၢ်ဟ့ၣ်န့ၢ်သါအီၤတနီၤစ့ၢ်ကီး, ထံၣ်ဘၣ်လၢမၤတၢ်လၢထံဆၢကီၢ်ဆၢလၢတၢ်လုၢ်အီၣ်နီၢ်ခိသးသမူ တနီၤလၢထံလီၢ်ကီၢ်ပူၤ လၢတၢ်လုၢ်အီၣ်နီၢ်ခိသးသမူ လၢတၢ်ဖံးတၢ်မၤတၢ်န့ၢ်သါလၢကစၢ်ဟ့ၣ်န့ၢ်သါအဖီခိၣ်, နၢ်ဟူဘၣ်ကစီၣ်လၢအမုာ် လဲၤက့ၤဖံးမၤအီၤအိၣ်ဆိး ပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီးတၢ်ဘျုးလီၤ. ပစံးဘျုးကစၢ် လၢကစၢ်ဆိၣ်ဂ့ၤဆှၢပဒီပုၢ်ဝဲၢ်သ့ၣ်တဖၣ် လၢတနံၤဘၣ်တနံၤတၢ်အိၣ်မူတၢ်ဖံးတၢ်မၤအပူၤအဃိလီၤ. ဒီးမုၢ်တနံၤအံၤ လၢအဝဲသ့ၣ်တၢ်ဖံးတၢ်မၤအပူၤစ့ၢ်ကီး ပၢ်ယွၤကဆိၣ်ဂ့ၤဆှၢအဝဲသ့ၣ်တဖၣ် ဒူပူၤဒူဖျဲးလၢကယဲၢ်မ့ၢ်တၢ်အၢတၢ်သီအက့ၢ်အဂီၤကလုာ်ကလုာ်မျိုးမျိုး စ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ ကစၢ်ကဆိၣ်ဂ့ၤက့ၤ လီၤဆီဒၣ်တၢ် ပခရံာ်တၢ်အိၣ်ဖှိၣ်သ့ၣ်တဖၣ် လၢ ဘၣ်ထွဲသကိးလိာ်ပသးလီၤ. အိၣ်ဒီးတၢ်အိၣ်ဖှိၣ်ပှၤကွၢ်သိ လၢအမ့ၢ်သရၣ်သရၣ်မုၣ်သ့ၣ်တဖၣ်, ဒီးတကးဒံးဘၣ်အိၣ်စ့ၢ်ကီးဒီး ယွၤအပှၤဂီၢ်မုၢ် ကစၢ်အဖိလံၤပျဲၢ်ဘီၣ်သ့ၣ်တဖၣ်, ဒ်အမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးဒီး ပၢ်ဧၢ, လၢတၢ်သးခုကစီၣ်တၢ်ဖံးတၢ်မၤလၢတၢ်မၤသကိးတၢ်ဆူညါ, ယွၤပကစၢ်ကဆိၣ်ဂ့ၤကွၢ်က့ၤ, ဒီးကစၢ်လူလီၤဂာ်လီၤမၤပှဲၤန့ၢ်တၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, တၢ်သးခုကစီၣ်အတၢ်ဖံးတၢ်မၤ, ဒ်သိးဒီးကစၢ်အတၢ်တိာ်ကလၢထီၣ်ပှဲၤထီၣ်အဂီၢ်န့ၣ်ဒီး, တနံၤအံၤပမ့ၢ်ယွၤအပှၤမၤသကိးတၢ်အဃိဒီး ကစၢ်သးဘိယွၤဧၢ, နကဒုးကူၣ်သ့ဖးဘၣ်ပှၤကိးဂၤဒဲး လၢတၢ်မၤကစၢ်အတၢ်ဖံးတၢ်မၤ, နကဟ့ၣ်ပှၤလၢတၢ်ထံၣ်, နကဟ့ၣ်ပှၤလၢတၢ်ကူၣ်အဂ့ၤကတၢၢ် လၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤ, အဲၣ်ဒိးဘါထုကဖၣ်, ဆၢဂ့ၤဆၢဝါက့ၤပှၤဘၣ်ဆူးဘၣ်ဆါ, ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ, ပှၤလၢအိၣ်ဒီးတၢ်ဒ့ၣ်ခိၣ်ကမၣ်ဂီၤ တၢ်ဝံတၢ်ယိးအဃၢအစူၢ်သ့ၣ်တဖၣ်, ဒီးဒူၣ်ဖိထၢဖိတနီၤ လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်လီၤမိၢ်လီၤမၢ် တၢ်ဘၣ်မိၣ်ဘၣ်မး တၢ်လီၤပျဲၤလီၤဟိသ့ၣ်တဖၣ်, ဒီးဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်ခဲလၢာ်လီၤ. ဘါထုကဖၣ် ဒီးဆၢဂ့ၤဆၢဝါ, ဒီးဟ့ၣ်လီၤအးလီၤအဝဲသ့ၣ်အတၢ်ဝံတၢ်ယိး အတၢ်ကီတၢ်ခဲသ့ၣ်တဖၣ်အံၤဆူပကစၢ်အအိၣ်လီၤ. တၢ်တသ့ဒီးပှၤကညီအိၣ်အါမးလီၤ. ဘၣ်ဆၣ်တၢ်သ့တၢ်လၢာ်ဒီးကစၢ်လီၤ. ကစၢ်ဧၢ, တနံၤညါအံၤ တၢ်ဝံတၢ်ယိးသ့ၣ်တဖၣ် ပမၤတသ့ဘၣ်. ပပာ်ထီၣ်ဆူပကစၢ်လိၤယွၤ ပကစၢ်ကတဲာ်ကတီၤ, ဒီးမၤဘၣ်လီၤဘၣ်စးန့ၢ် ဒီပုၢ်ဝဲၢ်သ့ၣ်တဖၣ်အတၢ်ကွၢ်ဆၢၣ်မဲာ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်သးဘိယွၤဧၢ, ဒီပုၢ်ဝဲၢ်တနီၤလၢ မၤဂ့ၤမၤစၢၤတၢ် လၢဟ့ၣ်လီၤအသးလၢမုၢ်သးမၤကလီတၢ်ဖံးတၢ်မၤစ့ၢ်ကီး မုၢ်တနံၤအတၢ်လဲၤ လၢအတၢ်ကါဒီးအခီၣ်ကါ စးထီၣ်လၢအဝဲသ့ၣ်ဖံးမၤတၢ် ဒီးတုၤလီၤလၢအဟဲက့ၤတုၤဘၣ်ဆူဟံၣ်လၢဃီတစု, ယွၤပကစၢ်ကဆိၣ်ဂ့ၤဆှၢ, ဒီးကစၢ်ကအိၣ်ဒီးအဝဲသ့ၣ်တဖၣ် ကလဲၤတၢ်ဒီးအဝဲသ့ၣ်တဖၣ် အတၢ်စံးတၢ်ကတိၤ, ကစၢ်ကဒုးစံးဒုးကတိၤအီၤ အတၢ်ပာ်သူၣ်ပာ်သး, ဒီးအတၢ်ဘၣ်ထွဲ, ဒီးတၢ်လဲၤကျဲဆူကပိာ်လိၤခဲလၢာ်အဖီခိၣ်, ကစၢ်ကမၤတၢ်လီၤလိၢ်လီၤလး စိာ်ဆှၢအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒုးတၢ်ယၤ အိၣ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အသိအကျါလီၤ. ပၢ်ဧၢ, ကွၢ်ကဒါက့ၤတၢ်အိၣ်သး တၢ်မၤအသးသ့ၣ်တဖၣ်, တၢ်သီၣ်လၢတၢ်လီၢ်ကိးတီၤဒဲးဃၣ်ဃၣ်လီၤ. အဃိဒီးဒီပုၢ်ဝဲၢ်သ့ၣ်တဖၣ် ဘၣ်ဃ့ၢ်ဘၣ်သုးအလီၢ်အကျဲ, ထံၣ်ဘၣ်လၢဘၣ်လဲၤခီဖျိ, ဘၣ်အိၣ်မူကီကီခဲခဲ လၢသးသမူအတၢ်လဲၤခီဖျိအပူၤန့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်သးဘိယွၤပသ့ၣ်ညါ လၢပဒီပုၢ်ဝဲၢ်သ့ၣ်တဖၣ်အဂီၢ် ကစၢ်အိၣ်ဒီးတၢ်ကတဲာ်ကတီၤအလၢအပှဲၤလီၤ. အဃိဒီးပစံးဘျုးကစၢ်လီၤ. ယွၤပကစၢ်ဧၢ, ဒ်ကစၢ်ဆိၣ်ဂ့ၤတ့ၢ်လံ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး လၢဘၣ်လဲၤခီဖျိ ဘၣ်တိဖျိကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်အံၤန့ၣ်ဒီး မုၢ်နံၤမုၢ်သီဆူညါစ့ၢ်ကီး ပၢ်ယွၤကကတဲာ်ကတီၤ, ပၢ်ယွၤကဆိၣ်ဂ့ၤက့ၤ အဝဲသ့ၣ်ကိးဒံနီၢ်ဂၤဒဲး လၢတၢ်လဲၤခီဖျိကွၢ်ဆၢၣ်မဲာ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤ, ပအဲၣ်ဒိးဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါလီၤ. ဒီးလိၣ်ဘၣ်တၢ်ဂံၢ်တၢ်ဘါသ့ၣ်တဖၣ်, သ့ၣ်ညါဘၣ်လၢပတံၤစၣ်သ့စ့ၢ်ကီး အဝဲဒၣ်အိၣ်ဒီး နီၢ်ခိတၢ်ဂံၢ်စၢ်ဘါစၢ်, ကစၢ်ဧၢ, လၢတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်အပူၤန့ၣ်ဒီး အဝဲဒၣ်ဘၣ်လဲၤခီဖျိဝဲဒၣ်ကီကီခဲခဲစ့ၢ်ကီးန့ၣ်လီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါခူသူၣ် လဲၤခီဖျိလၢကစၢ် လၢတနံၤဘၣ်တနံၤ တၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး စံးဘျုးကစၢ်ယွၤလၢဖိခွါ ပဒီပုၢ်ဝဲၢ်ခွါ အဲၣ်ထူတီၤ အဝဲဒၣ်ဟဲက့ၤတုၤဘၣ်ဂ့ၤဂ့ၤဘၣ်ဘၣ် ဒီးခဲအံၤပထံၣ်ဘၣ်လၢအိၣ်ဆူၣ်အိၣ်ချ့ကစီဒီး ဘၣ်ဆၣ်သနာ်က့ဒီး ဘၣ်အိၣ်ကတီၤအသး ဒီးဘၣ်ကတဲာ်ကတီၤ ဘၣ်အိၣ်ကသံၣ်ကသီသ့ၣ်တဖၣ်အဖီခိၣ် ယွၤကစၢ်ကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပညါဒါအဲၣ်ဖီ အဝဲဒၣ်နီၢ်ကစၢ်ဒၣ်ဝဲ အခီၣ်တခီန့ၣ် ဆါဝဲဒၣ် ခံလါဃၣ်ဃၣ်လံ, ဒီးပၢ်ယွၤဧၢ, အဝဲဒၣ်လဲၤဒိးပျးအသး ဆူကသံၣ်သရၣ်, ဒီးလဲၤမၤကွၢ်ဝဲဒီးတထံၣ်တၢ်လီၤလီၤဆီဆီဘၣ်. အဃိသတးန့ၣ်ဒီးကစၢ်ဧၢ, ပဘါထုကဖၣ်ဆၢဂ့ၤဆၢဝါဘၣ် ပညါဒါအဲၣ်ဖီဝဲဒၣ်နီၢ်ကစၢ်ဒၣ်လၢတၢ်ဆူးတၢ်ဆါ လၢအခီၣ်အတၢ်ဆါလၢမၤတံာ်တာ်အီၤတမံၤအဖီခိၣ်န့ၣ်, ယွၤပကစၢ်ဧၢ, နကလူလီၤဂာ်လီၤန့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးကစၢ်အတၢ်မၤဘျါအံၤန့ၣ် ကလီၤမၢ်လၢပညါအခီၣ်လၢအဆါအံၤအလိၤ, ဒီးကကိညါကဘျါက့ၤဝဲ ပလိၣ်ဘၣ်စ့ၢ်ကီး ကစၢ်အတၢ်မၤစၢၤန့ၣ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးလီၤ. ပဆၢဂ့ၤဆၢဝါဘၣ်စ့ၢ်ကီး ပဝဲၤကျိၤသ့ၣ်တဖၣ်, ပအိၣ်ဒီးပှၤမၤသကိးတၢ်သ့ၣ်တဖၣ်, သးစၢ်ဝဲၤကျိၤမ့ၢ်ဂ့ၤ, ပိာ်မုၣ်ဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤမ့ၢ်ဂ့ၤ, ဒီးဝဲၤကျိၤတကျိၤဘၣ်တကျိၤလၢအမၤသကိးတၢ် ခိၣ်နၢ်, ဒီးပှၤမၤသကိးတၢ်ကိးဂၤန့ၣ် ဘါထုကဖၣ်ဆၢဂ့ၤဆၢဝါ, ဒီးတၢ်လိၣ်လၢအဝဲသ့ၣ်တဖၣ် ယွၤပကစၢ်ကဆိၣ်ဂ့ၤကတဲာ်ကတီၤမၤစၢၤမၤလၢပှဲၤ, ဒီးတၢ်ဟ့ၣ်လီၤသးခဲလၢာ် ပတၢ်မၤသကိးတၢ်စ့ၢ်ကီးန့ၣ်, သုတမ့ၢ်တၢ်လၢအဖျါလၢခိတဂ့ၤ, မ်ကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ်, ဒီးယွၤဘီမုၢ် တၢ်သးခုကစီၣ်တၢ်ဖံးတၢ်မၤကဒိၣ်ဒီးလဲၤဒီးဆူညါကွ့ၢ်ကွ့ၢ်, သးညီမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးကစၢ်လၢကစၢ်ဆိၣ်ဂ့ၤဆှၢပှၤ တနွံဘၣ်တနွံ တနွံဘၣ်တနွံဒီး, တနွံညါအံၤ ပကချုးန့ၢ်ဘၣ်ကဒီး မိၢ်အမုၢ်နံၤလီၤ. အဃိဒီးပစံးဘျုးကစၢ်ဒိၣ်မးန့ၣ်လီၤ. ဆၢဂ့ၤဆၢဝါဘါထုကဖၣ် လၢမိၢ်အမုၢ်နံၤ, ဒီးခရံာ်တၢ်အိၣ်ဖှိၣ်တဖိမးတဖိအိၣ်ဒီး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤကဘၣ်တၢ်မၤအီၤသ့ၣ်တဖၣ်, ကိးဖှိၣ်ဒဲး ကိးဖှူဒဲး, ယွၤသးမုၢ်စီဆှံကမၤတၢ်မျးကယၤပှဲၤပှဲၤ, ဒီးလၢတၢ်ဆၢဂ့ၤဆၢဝါဒီးတၢ်မၤလၤကပီၤမိၢ်အဃိသတးန့ၣ်ဒီး, တၢ်ခဲလၢာ်ကဘၣ်လီၤဘၣ်စး, ဒီးမိၢ်သ့ၣ်တဖၣ် မိၢ်ကိးဂၤဒဲး ကအိၣ်ပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့, ကဒိးန့ၢ်တၢ်သူၣ်ခုသးခု, ကဒိးန့ၢ်ဘၣ်သးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢပှဲၤလၢခီဖျိလၢကစၢ် ဆိၣ်ဂ့ၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးလီၤ. ဆၢဂ့ၤဆၢဝါဘါထုကဖၣ် လၢတနံၤညါအံၤ ပဒီပုၢ်ဝဲၢ် ဒီးပှၤလၢအအိၣ်ဒီးတၢ်လဲၤတၢ်က့ၤ, ပှၤလၢအအိၣ်ဒီးတၢ်ဖံးတၢ်မၤ, ဒီးပှၤလၢအအိၣ်ဒီးတၢ်အိၣ်မူတၢ်တိာ်တၢ်ပညိၣ်မုၢ်လၢ်ကွၢ်စိသ့ၣ်တဖၣ်ကိးဂၤဒဲး, ပၢ်ဧၢ, အဝဲသ့ၣ်အတၢ်ပာ်သူၣ်ပာ်သး, အတၢ်ဆၢထၢၣ်ဆ့ၣ်နီၤ, အတၢ်ဆိကမိၣ်, ဒီးအတၢ်ထွဲစုထွဲခီၣ် ခဲလၢာ်သ့ၣ်တဖၣ်အံၤန့ၣ် အိၣ်တဒၢလၢကစၢ်အမဲာ်ညါတသ့ဘၣ်. ကစၢ်ထံၣ်တူၢ်ကွၢ်ဖျါသ့ၣ်ညါခဲလၢာ်လီၤ. ဒီးကစၢ်ကခိးတြီန့ၢ်အဝဲသ့ၣ်တဖၣ်အသး လၢကဆှၢဆူတၢ်ဟးဂီၤ, မ့မ့ၢ်တခီကစၢ်အသးမုၢ်စီဆှံ ကမၤတၢ်လၢအဝဲသ့ၣ်သူၣ်ကံၢ်သးလဲအပူၤ, ဒီးကအိၣ်မူလဲၤတၢ်ဒ်တၢ်ဘၣ်ကစၢ်သးပှၤကညီအသး, အဒိၣ်ကတၢၢ်ယွၤအမံၤကဒိးဘၣ်တၢ်စံးထီၣ်ပတြၢၤတၢ်မၤလၤကပီၤ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနဆိၣ်ဂ့ၤ ဒီးနဆှၢတ့ၢ်လံပှၤလီၤ. ပမုၢ်နံၤမုၢ်သီ ပသးသမူအတၢ်လဲၤဆူညါလၢပကဘၣ်လဲၤတၢ်, မ့တမ့ၢ်လၢကစၢ်ဆိၣ်ဂ့ၤဆှၢပှၤဒီး ပမၤတၢ်မနုၤမးတသ့တန့ၢ်ဘၣ်. ပတၢ်အိၣ်မူအံၤမ့ၢ်ဒၣ်ကစၢ်အတၢ်လီၤ. ဒီးပတၢ်သန့ၤအလီၢ်စ့ၢ်ကီးမ့ၢ်ဒၣ်ကစၢ်လီၤ. ဒီးကစၢ်သးဘိယွၤဧၢ, ပသးအတၢ်အုၣ်ကီၤစ့ၢ်ကီး မ့ၢ်ဒၣ်ပကစၢ်အတၢ်ကတဲာ်ကတီၤန့ၢ်ပှၤအဃိဒီး, မုၢ်တနံၤအံၤ လၢပတၢ်လဲၤ ဒီးတၢ်အိၣ်မူခါဆူညါလၢပကလဲၤတၢ်, မ့တမ့ၢ်လၢကစၢ်ပမၤတၢ်မနုၤမးတသ့တန့ၢ်ဘၣ်န့ၣ် ပအၢၣ်လီၤတူၢ်လိာ်လၢလၢပှဲၤပှဲၤလၢပသးဒီတဖျၢၣ်ညါလီၤ. ယွၤပကစၢ်ဧၢ, နကဆိၣ်ဂ့ၤပၢဒီးပၢၤက့ၤပဝဲတဂၤဒီးကိးဂၤဒဲး ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ပဒီပုၢ်ဝဲၢ် ယွၤအပှၤဂီၢ်မုၢ် ကစၢ်ဖိမုၣ်ဖိခွါ ကိးဒံနီၢ်ဂၤဒဲး လၢတကတီၢ်နၣ်ရံၣ်ခဲအံၤ လၢတၢ်ပာ်ဖှိၣ်ထီၣ်က့ၤသး လၢသးတဖျၢၣ်ဃီ တၢ်ထုကဖၣ်သကိး တၢ်ဆူၣ်လီၤသကိးခိၣ်လၢကစၢ်ခီၣ်ထံးမဲာ်ညါအံၤ, ကစၢ်ဖိမုၣ်ဖိခွါကိးဂၤဒဲးအံၤ ကအိၣ်ဒီးတၢ်လိၣ်ဂၤမံၤဂၤမျိုးလီၤ. အိၣ်တဒၢလၢကစၢ်အမဲာ်ညါတသ့တန့ၢ်ဘၣ်. ဒ်တၢ်ဘၣ်ကစၢ်အသးအသိး ကစၢ်ကဆိၣ်ဂ့ၤ, ဒီးကစၢ်ကဒုးလၢထီၣ်ပှဲၤထီၣ်ဘၣ်စ့ၢ်ကီးန့ၣ်တက့ၢ်. တၢ်လၢအလိၣ်ဒီးကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ကစၢ်ကတဲာ်ကတီၤဒီးကစၢ်ကဆိၣ်ဂ့ၤ ဒုးလၢထီၣ်ပှဲၤထီၣ်က့ၤဒ်ကြၢးဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်သးဘိ တဟါညါအံၤ ပအိၣ်စ့ၢ်ကီးဒီး ပပိာ်မုၣ်ကရၢ လၢဟါခီ 4 နၣ်ရံၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်တီခိၣ်ရိၣ်မဲဟံးန့ၢ်တၢ်ဆၢကတီၢ်အဃိဒီး တၢ်ခဲလၢာ်အံၤ ပဟ့ၣ်လီၤအးလီၤလၢကစၢ်အစုပူၤလီၤ. ဆိၣ်ဂ့ၤက့ၤပှၤလၢကမၤသကိးတၢ်, ကစၢ်အဖိမုၣ်ဖိခွါကိးဂၤဒဲးလၢကတီခိၣ်ရိၣ်မဲမၤသကိးတၢ် လၢတၢ်မၤလၤကပီၤက့ၤ မိၢ်သ့ၣ်တဖၣ် လၢဟါခီ 4 နၣ်ရံၣ်အတၢ်ဘူၣ်တၢ်ဘါ ကအိၣ်ဒီးထူၣ်စီ ယွၤကနဲၣ်န့ၢ်ပကျဲ ဒီးတၢ်ရဲၣ်တၢ်ကျဲၤခဲလၢာ် ကမ့ၢ်ဒ်ကစၢ်သးမုၢ်စီဆှံနဲၣ်ပှၤအသိး မၤစၢၤပှၤတက့ၢ်. ကစၢ်သးဘိယွၤဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤနၤလီၤ. တနံၤညါအံၤကစၢ်ဧၢ, နကဆိၣ်ဂ့ၤဒီး နကမၤပှဲၤက့ၤ ပဒီပုၢ်ဝဲၢ်လၢမၤသကိးတၢ် လၢတကတီၢ်နၣ်ရံၣ်ခဲအံၤ ပပုၢ်သရၣ် လၢအပၢလီၢ်ဆ့ၣ်နီၤမ့ၢ်ဂ့ၤ, ပပုၢ်ဒ့မုၣ် လၢသုးကျဲၤကွၢ်ထွဲန့ၢ်ပှၤစဲးဖီကဟၣ်, ဒ်န့ၣ်အသိး ဒီးပပုၢ်သရၣ်လၢ ဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ, ဒီးပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်ကိးဂၤဒဲး, ဃုာ်ဒီး ကစၢ်ဖိမါသူၣ်ဘီၣ်သးစၢ်သ့ၣ်တဖၣ်အတၢ်လိၣ်, ယွၤပကစၢ်ကဆိၣ်ဂ့ၤ ဒီးကတဲာ်ကတီၤမၤစၢၤမၤလၢပှဲၤဘၣ်ဒ် တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တကတီၢ်နၣ်ရံၣ်ခဲအံၤ ဘါထုကဖၣ်ဃ့သ့ၣ်ညါကိးရၣ်သးညီဆူကစၢ်အိၣ်လီၤ. ပတဂ့ၤဘၣ်, တလၢတပှဲၤဘၣ်. မ့မ့ၢ်ပှၤလၢအဂ့ၤ ဒီးပှၤလၢအလၢပှဲၤန့ၣ် မ့ၢ်ထဲဒၣ်ကစၢ်လီၤ. ယွၤဧၢ, နကသးကညီၤဒီးတြူာ်ကညိကွံာ်ကွၢ်ကပၤတၢ်တလၢပှဲၤတၢ်စံးဘၣ်စၢ်လၢအိၣ်ဒီးပှၤ, တူၢ်လိာ်တၢ်စံးဘျုးနၤ, ဒီးတူၢ်လိာ်စ့ၢ်ကီးပတၢ်သကွံာ်ကညးလၢအသီၣ်ထီၣ်သ့ၣ်တဖၣ်, ကတဲာ်ကတီၤဆိၣ်ဂ့ၤဆိၣ်ဝါမၤစၢၤမၤလၢပှဲၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ထဲလၢခရံာ်အမံၤအဃိဃ့ဒီးစံးဘျုးကစၢ်, ဒီးဟ့ၣ်လီၤအးလီၤက့ၤကဒီးတၢ်အိၣ်မူတၢ်ဆၢကတီၢ်ခဲလၢာ် ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်မုၢ်န့ၢ်မီၢ်ဝဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါန့ၣ်တက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, မ်မုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤအတၢ်ဃူတၢ်ဖိး, လၢဒုၣ်လၢဒုၣ်ပှဲၤပှၤခီဖျိပှၤနစၤရ့းဖိယ့ၣ်ၡူးခရံာ်လၢယူာ်ထီၣ်အသးလၢတနံၤအံၤပကကွၢ်အီၤ ဒီးအတၢ်ဒုးလၢဒုၣ်ပှဲၤပှၤလၢအကွၢ်ထီၣ်အီၤဆူတၢ်မၤဘျါက့ၤဒီး တၢ်ဂံၢ်ဆူၣ်ဘါဆူၣ်အသိးန့ၣ်, ပဝဲလၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီဒီးထိၣ်ကဆှၣ်လီၤသးလၢကစၢ်မဲာ်ညါကိးဂၤဒဲးဃုာ်ဒီး အးလီၤအမုၢ်တနံၤလၢကလဲၤတၢ်ဆူညါဃုာ်ဒီး ကစၢ်ဖိမုၣ်ခွါတနီၤ လၢချုးန့ၢ်ဝဲဒၣ်ဟးဒီးမုၢ်နၤဆၢကတီၢ်ကိးဒ်နီၢ်ဂၤဒဲးအလိၤ, ကစၢ်ဖိမုၣ်ခွါလၢချုးန့ၢ်နံၣ်သးခု လီၤဆီဒၣ်တၢ် ပပုၢ်ဒ့မုၣ်လီၤအစိဒီးဒူၣ်ဖိထၢဖိလၢချုးန့ၢ်တၢ်တ့တၢ်ဖျီပှဲၤဒီး 7 နံၣ်ဃုာ်ဒီးကစၢ်တၢ် ကစၢ်ယွၤတၢ်ဟ့ၣ်သါအီၤချံသၣ်တၢ်န့ၢ်သါလၢအိၣ်ဟုးအသး, ဒ်န့ၣ်အသိး ပဖိမုၣ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးတနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်မဲာ်ညါ လီၤဆီသူၣ်စၢ်သးဘီၣ်လၢလုၢ်ထီၣ်အသးကိးဒ်နီၢ်ဂၤဒဲး, လၢတၢ်မၤလၤကပီၤကစၢ်ယွၤလၢတၢ်သူၣ်ဝံၣ်သးဆၢ ဃုာ်ဒီးသးစၢ်တၢ်အိၣ်ဖှိၣ်သရၣ်ဒီး တနံၤအံၤပှၤလၢတီခိၣ်ရိၣ်မဲပှၤကိးဒ်နီၢ်ဂၤဒဲး, ကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအဒိၣ်ကတၢၢ်, ကစၢ်ဖိမုၣ်ဖိခွါလီၤဆီဒၣ်တၢ် တဒုးချုးန့ၢ်ပှၤမိၢ်သ့ၣ်တဖၣ်ဒီး မိၢ်သ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါလၢနၤဒီး သးခုဘၣ်လၢထံၣ်ဘၣ်ဖိလံၤသ့ၣ်တဖၣ်လဲၤလၢတၢ်မ့ၢ်တၢ်တီကိးဒ်နီၢ်ဂၤဒဲးအလိၤ, ယွၤတၢ်လၢတၢ်ပှဲၤကဘိၣ်ဘံက့ၤကစၢ်ဖိမုၣ်ခွါကိးဂၤဒဲး တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူထူတီ